ပစံးဘျုးကစၢ်ယွၤဒိၣ်မးလၢအဟ့ၣ်ပပှၤအခွဲးအယာ်, ဟ့ၣ်ဒံးပှၤတၢ်ဆၢတၢ်ကတီၢ်, ဒီးဟ့ၣ်ဒံးပှၤသးသမူလၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤလၢမ့ၢ်ဝဲဒၣ်တၢ်သ့တၢ်လၢာ်ယွၤ, အဃိတချုးလၢပဝဲသ့ၣ်တဖၣ်တဂၤဒီးတဂၤ ပဆၢဂ့ၤဆၢဝါလိာ်ဒံးပသးဒံးဘၣ်ဒီး ပကဟ့ၣ်သကိးတၢ်လၤကပီၤ လၢမူခိၣ်ကလူးဒီးစံးရၤဖးသ့ၣ်တဖၣ် တီၤလီၤကဒုကျိာ်လၢအမဲာ်ညါ, ဒီးစံးထီၣ်ပတြၢၤအီၤအသိးန့ၣ် ပဝဲလၢတၢ်ဘၣ်တ့အထီကတၢၢ်သ့ၣ်တဖၣ်စ့ၢ်ကီး ပကဆၢဂ့ၤသကိး, ပကဟ့ၣ်သကိးတၢ်လၤကပီၤ ကစၢ်ယွၤလၢအမ့ၢ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဝဲလၢအိၣ်လၢတၢ်လီၢ်တတီၤအံၤကိးဂၤဒဲးလၢဘၣ်ဟ့ၣ်ဆၢဟ့ၣ်ကတီၢ်မၤကလုၢ်မၤဒၣ်သးကိးဂၤဒဲး, သးအိၣ်ဆၢဂ့ၤဆၢဝါလိာ်ပသးကိးဂၤဒဲး, နံၤလၢဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ် လၢယကွၢ်ဖျါသလးမး လၢ Zoom meeting အပူၤ, ပအိၣ်လၢဝ့ၢ်တကူၣ်တနီၤ, အိၣ်ဝဲဒၣ်လၢ Canada တနီၤ, အိၣ်လၢအမဲရကၤတနီၤ, အိၣ်လၢ Australia တနီၤ, ဒီးဒီပုၢ်ဝဲၢ်သ့ၣ်တဖၣ် တနီၤကမ့ၢ်ဒၣ်နံၤလၢအဂ့ၤ, တနီၤဒ်ကမ့ၢ်ဒၣ်ဟါလၢအဂ့ၤ, ဒီးတနီၤကမ့ၢ်ဝဲဒၣ်စ့ၢ်ကီး လၢနၤလၢအဂ့ၤန့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်လၢအိၣ်လၢ Zoom meeting ပူၤ, Facebook live stream, YouTube သ့ၣ်တဖၣ် ကိးဂၤဒဲးစ့ၢ်ကီး, တနံၤအံၤမ့ၢ်ဒၣ်မုၢ်တနံၤ လၢကစၢ်ယွၤတ့လီၤ ဃိပသူၣ်ခုသးညီဒီးသူၣ်ခုသးခုလၢအပူၤန့ၣ်တက့ၢ်. ဖးဒီးလံာ်စီဆှံတတီၤဝံၤဒီး ကဘါထုကဖၣ်ကွဲမုာ်ကစၢ်ယွၤလီၤ. ယကိးထီၣ်ဆူတၢ်ထီၣ်ထီကစၢ်တဂၤ, ဆူကစၢ်လၢအမၤတၢ်လၢလၢပှဲၤပှဲၤလၢယဂီၢ်လီၤ. ဘါထုကဖၣ်. ယွၤကစၢ်သးဘိ, တၢ်ဘျုးဒိၣ်မး လၢပဘၣ်ဆိၣ်ဂ့ၤဆိၣ်ဝါ လၢနဟ့ၣ်ဒံးပှၤတၢ်အခွဲး အဒိၣ်ကတၢၢ် နဒုးမူဒံးပှၤအဃိ ပဝဲသ့ၣ်တဖၣ်အံၤ ပဘူၣ်ထီၣ်ဘါထီၣ်ကစၢ်ယွၤသ့လီၤ. တနံၤညါအံၤ တမ့ၢ်ဒ်မုၢ်နံၤလၢ ပတၢ်သးလၢခံကတၢၢ်ဒံးဘၣ်အဃိစ့ၢ်ကီး ပစံးဘျုးနၤ လၢပအိၣ်ဒီးအခွဲးအက့ၢ်အဃိန့ၣ်လီၤ. တၢ်ဘျုးအဖီခိၣ်တၢ်ဘျုးလီၤ. ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ, လၢဟဲထီၣ်လၢကစၢ်ခီၣ်ထံးမဲာ်ညါအံၤန့ၣ်, ပကဟဲဝဲဒၣ်လၢတၢ်အဂ့ၢ်အါမံၤလီၤ. တနီၤလၢတၢ်စံးဘျုးကစၢ်ယွၤ, တနီၤလၢတၢ်အးလီၤသးလၢကစၢ်စုပူၤ, တနီၤလၢတၢ်ဒ့ၣ်ကိၢ်ကမၣ်ဂီၤ, တနီၤလၢတၢ်ဝံတၢ်ယိး, တနီၤလၢတၢ်ကီတၢ်ခဲ ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်ပတၢ်ဟဲထီၣ်လၢကစၢ်ယွၤအမဲာ်ညါ ကမ့ၢ်မဆါကျဲဒ်လဲၣ်ဂ့ၤ, ဒ်လဲၣ်ဂ့ၤ, တၢ်အိၣ်လၢယွၤအမဲာ်ညါအံၤ ပကမ့ၢ်ဖိသ့ၣ်တဖၣ်လၢကစၢ်ယွၤဆၢထံၣ်ပှၤအသိး, ဒီးပကထံၣ်စ့ၢ်ကီးကစၢ်ယွၤ, ဒီးယွၤပကစၢ်ဧၢ, တနံၤညါအံၤ တၢ်ဘူၣ်ထီၣ်ဘါထီၣ်ယွၤအံၤန့ၣ် ကမ့ၢ်လၢသူၣ်လၢသး, ဒီးတၢ်မ့ၢ်တၢ်တီနီၢ်နီၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိခွါလၢက့ၢ်ခီအံၤနီၢ်ကစၢ်ကလုၢ်ကထါ, ပျဲနသးစီဆှံမၤတၢ်, ပျဲ line connection သ့ၣ်တဖၣ်ကရှဲ, ဃုာ်ဒီး တနံၤညါအံၤ တၢ်လၢပစူးကါအီၤခဲလၢာ်ခဲဆ့လၢမ့ၢ်မ့ၣ်အူ, ဒ်န့ၣ်အသိး line connection သ့ၣ်တဖၣ် ပျံၤဒ့မုၢ်လၢဖီၣ်န့ၢ်ပှၤစဲးဖီကဟၣ်တၢ်သ့ၣ်တဖၣ်အံၤ, ကစၢ်ဧၢ, နကၢၤဃာ်အီၤတသ့ဘၣ်, အးလီၤလၢကစၢ်အစုပူၤလီၤ. အမိၢ်လၢကစၢ်ပှၤလၢတၢ်သူၣ်ဝံၣ်သးဆၢ, တၢ်စံးထီၣ်ပတြၢၤသီၣ်သ့ၣ်တဖၣ်အံၤ သုတမ့ၢ်တၢ်ဟဲခီဖျိလၢထးခိၣ်တဂ့ၤ. ဒ်န့ၣ်အသိး တၢ်ထုကဖၣ်လၢပဘါထုကဖၣ်သကိး, ဃုာ်ဒီးယွၤအပှၤမုၣ်သ့ၣ်တဖၣ် တၢ်ပာ်ဖှိၣ်ထီၣ်သးလၢကစၢ်အမဲာ်ညါအံၤန့ၣ်, သုတမ့ၢ်တၢ်ဖျါလၢခိတဂ့ၤ, ကမ့ၢ်တၢ်လၢသူၣ်လၢသးကသ့အဂီၢ်မၤစၢၤဘၣ်န့ၣ်တက့ၢ်. တၢ်အးလီၤသးလၢကစၢ်အစုပူၤ, တမ့ၢ်လၢပဂ့ၤပဝါပစီပဆှံအဃိဘၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ကွဲမုာ်နၤဒိၣ်ပၢဒိၣ်ဆှၢ, အးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တဂီၤညါအံၤန့ၣ် ပဝဲဒ်ပ Christmas လံ. အဂ့ၢ်ဒ်လဲၣ် ကစၢ်ခရံာ်စ့ၢ်ကီးကြၢးမ့ၢ်ဒၣ် Christmas ထီဘိ, လၢတၢ်ကိၢ်ခါမ့ၢ်ဂ့ၤ, လၢတၢ်ဂိၢ်ခါမ့ၢ်ဂ့ၤ, လၢတၢ်စူၤခါမ့ၢ်ဂ့ၤန့ၣ်လီၤ. အဃိန့ၣ် တဂီၤညါအံၤ ပတၢ်သးအုးတုၤလၢနီၣ်ဂံၢ် 64, ပလဲၤအီၤတဂီၤတဂီၤန့ၣ် နုာ်လီၤလၢသၢဂီၤတဂီၤလံ. ဒီးတၢ်သးဝံၣ် 64 ဒ်ပဝဲသ့ၣ်တဖၣ် ပသးဝံၣ်ဘၣ်ကိးဂၤဒဲးန့ၣ်လီၤ. အမ့ၢ်ဒၣ် To us a child, a hope is born. ယ့ၣ်ၡူးအိၣ်ဖျဲၣ်လၢပဂီၢ်, ယ့ၣ်ၡူးအိၣ်ဖျဲၣ်လၢယဂီၢ်, ယ့ၣ်ၡူးအိၣ်ဖျဲၣ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိ ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ် ဒ်အဝဲဒၣ်မ့ၢ်ပှၤလၢဟဲလီၤလၢပဂီၢ်ဒီးအိၣ်ဖျဲၣ်လၢပဂီၢ် ဒီးပကအိၣ်ဖျဲၣ်စ့ၢ်ကီးလၢပဒုးအိၣ်ဖျဲၣ်လၢပပူၤစ့ၢ်ကီးန့ၣ်တက့ၢ်. ပှၤဖိသၣ်လၢပဂီၢ်အိၣ်ဖျဲၣ်ဖိခွါ ယွၤဟ့ၣ်လီၤပှၤ, ပှၤဟီၣ်ခိၣ်ဖိကဘၣ်အီၣ်ဒီးကယဲၢ်ကလုၢ်လၢထါ, ပှၤဟီၣ်ခိၣ်ဖိကဘၣ်အီၣ်ဒီးကယဲၢ်ကလုၢ်လၢထါ အမံၤတၢ်ဃုတၢ်ဖိစီၤပၤ ကဘၣ်တၢ်စံးပတြၢၤ, ပှၤလီၤလးဒီးပှၤကူၣ်လိာ်တၢ် ကစၢ်အဒိၣ်ကတၢၢ်, ပှၤလီၤလးဒီးပှၤကူၣ်လိာ်တၢ် ကစၢ်အဒိၣ်ကတၢၢ် အစိကမီၤကအါထီဘိ အဘီအမုၢ်ဝါဟီၣ်ခိၣ်, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃုတၢ်ဖိး, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃုတၢ်ဖိး ပှၤဖိသၣ်လၢပဂီၢ်အိၣ်ဖျဲၣ်ဖိခွါ ယွၤဟ့ၣ်လီၤပှၤ, ပှၤလီၤလးဒီးပှၤကူၣ်လိာ်တၢ် တၢ်ဒိၣ်ကတၢၢ်ကစၢ်, ပှၤလီၤလးဒီးပှၤကူၣ်လိာ်တၢ် တၢ်ဒိၣ်ကတၢၢ်ကစၢ် တၢ်ဘျုးဒိၣ်မး လၢပသးစံးထီၣ်ပတြၢၤဘၣ်ကစၢ်ယွၤ, ဒီးဒိၣ်ကတၢၢ်ပအိၣ်ဒီးတၢ်သးဝံၣ်အမုာ်သ့ၣ်တဖၣ်လၢခိၣ်နၢ်သ့ၣ်တဖၣ်ရဲၣ်ကျဲၤဒံးပှၤစ့ၢ်ကီး ပစံးဘျုးဝဲသ့ၣ်ကိးဂၤဒဲးစ့ၢ်ကီးဒီး အမိၢ်လၢဆှၢပှၤလၢတၢ်ဒ့ ဒီးပဝဲယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ်လီၤ. တနံၤအံၤပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပှၤလၢအိၣ်ဘှံးနံၤကိးမုၢ်နွံဒဲးအဂီၢ်ခီ, ဒီးတနံၤအံၤပအိၣ်ဒီးကစၢ်ဖိခွါ လၢအမ့ၢ်ဒၣ်သရၣ်ထူခု လၢအဝဲဒၣ်တနံၤအံၤက့ၤခီအံၤနီၢ်ပှၤကစၢ်ကလုၢ်ကထါလီၤ. တၢ်ဆၢကတီၢ်လၢအအိၣ်လီၤတဲာ်လၢပဝဲသ့ၣ်တဖၣ်နီၢ်သးအဂီၢ်လၢကစၢ်ကလုၢ်ကထါအံၤပအးလီၤ လၢပသရၣ်ထူခုစုပူၤလၢက့ၤခီအံၤနီၢ်ပှၤန့ၣ်လီၤ. အဆိန့ၣ် ယစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် ဒီးလၢယကဘၣ်ဟ့ၣ်ခီဟ့ၣ်နီၤယွၤကလုၢ်ကထါ အဆိဒီးဒိၣ်အါန့ၣ် လၢယ့ၣ်ၡူးခရံာ်အမံၤန့ၣ် ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤကိးဂၤဒဲးလီၤ. ပတၢ်ဂ့ၢ်မိၢ်ပှၢ်စံးဝဲဒၣ် ဒ်ယဃုထၢပာ်လီၤဝဲအသိး ပတၢ်မ့ၢ်တၢ်, ပကဘၣ်သ့ၣ်ညါပတၢ်မ့ၢ်တၢ် တၢ်ကတိၤလၢညါ တၢ်ဂ့ၢ်မိၢ်ပှၢ်အခီပညီ ပကဘၣ်ဆိကမိၣ်လီၤက့ၤပတၢ်မ့ၢ်တၢ် ပမ့ၢ်ဆိကမိၣ်အီၤဒီးကဖျါဝဲဂၤမံၤဂၤမံၤ ဒီးလၢပတၢ်ဆိကမိၣ်ပူၤန့ၣ် ကဖျိးထီၣ်ဝဲဂၤမံၤဂၤမံၤစ့ၢ်ကီးန့ၣ်လီၤ. အဃိသတးဒီး လၢပတၢ်ဂ့ၢ်မိၢ်ပှၢ်အံၤ အဖီလာ်အိၣ်စ့ၢ်ကီးဒီးတၢ်နီၤဖးဖိသၢဒ့န့ၣ်လီၤ. ဒီးတၢတဒ့ ပကဘၣ်နၢ်ပၢၢ်အီၤလၢအမ့ၢ်ဝဲဒၣ် ပဟဲဖဲလဲၣ်. ပတၢ်မ့ၢ်တၢ်ပကဘၣ်သ့ၣ်ညါအဂီၢ်န့ၣ် ပကဘၣ်သ့ၣ်ညါက့ၤအကါဒိၣ်ကတၢၢ်လၢပဟဲဖဲလဲၣ်. အဃိသတးဒီး တၢ်နီၤဖးတၢ ဖဲပအိၣ်မူလၢဟီၣ်ခိၣ်ချၢန့ၣ် ပကအိၣ်ဒီးပတၢ်လဲၤတၢ်က့ၤ ပကအိၣ်ဒီးပတၢ်ဖံးတၢ်မၤ ပတၢ်ဟးထီၣ်ဟးလီၤ လဲၤတၢ်က့ၤတၢ်သ့ၣ်တဖၣ်လီၤ. အဃိသတး လၢပတၢ်လဲၤပတၢ်က့ၤဂၤမံၤဂၤမံၤအကျါန့ၣ် ပကလဲၤဘၣ်စ့ၢ်ကီး တၢ်လဲၤတၢ်က့ၤ တဂၤတတီၤတဂၤတတီၤ အိၣ်ဝဲဒၣ်အါတီၤစ့ၢ်ကီးလီၤ. အတီကအိၣ်ဝဲဒၣ်အါတီၤ. အဃိသတးဒီး လၢပစိၤဒီးပဆၢကတီၢ်ခဲအံၤန့ၣ် ပမ့ၢ်ကွၢ်က့ၤ တၢ်အိၣ်သးန့ၣ် ပတၢ်လဲၤပတၢ်က့ၤသ့ၣ်တဖၣ် ဒီးတၢ်အိၣ်သးလၢပဆၢကတီၢ် ပစိၤဆၢကတီၢ်ခဲအံၤ ပတၢ်ခီတီၢ်ခီလီၤ ပတၢ်လဲၤတၢ်တပူၤလၢ်လၢ်မ့ၢ်ဂ့ၤန့ၣ် ပကဘၣ်သဂၢၢ်ဒီး gate သ့ၣ်တဖၣ်, ပကဘၣ်သဂၢၢ်ဒီး gate သ့ၣ်တဖၣ် ပှၤကသံကွၢ်ပှၤတၢ်အိၣ်လီၤ. ပဟဲဖဲလဲၣ်, ပဟဲကလၤတလဲၣ် ပှၤကသံကွၢ်ပှၤပှၤ ဒီး ပကလဲၤဖဲလဲၣ်, ပကက့ၤဖဲလဲၣ် ဒ်န့ၣ်သးန့ၣ် ကအိၣ်ဝဲလီၤ. အဃိသတးဒီး ပှၤမ့ၢ်သံကွၢ်ပှၤဒ်န့ၣ်န့ၣ် ပတဲဆၢအီၤသ့လီၤ. ပဟဲဖဲန့ၣ်ဖဲအံၤ ပဟဲတၢ်လီၢ်ဖဲန့ၣ် ပဟဲဒ်န့ၣ်ဒ်အံၤန့ၣ် ပတဲဆၢသ့ပဝဲကိးဂၤဒဲးလီၤ. ဒ်န့ၣ်အသိး လၢလံာ်စီဆှံပူၤစ့ၢ်ကီးန့ၣ် ယဖးဒ်အမ့ၢ် ယဆိကမိၣ်လၢကန့ၢ်တၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ် လၢလံာ်စီဆှံပူၤ ပကကွၢ်ဖဲလံာ် 1 မိၤၡ့အဆၢဒိၣ် 1 ဆၢဖိ 26 န့ၣ် စံးဝဲဒၣ် 26 န့ၣ်တဲဝဲဒၣ် ဒီးစံးဝဲဒၣ် မ်ပတ့လီၤပှၤကညီ, ယွၤစံးဝဲဒၣ်, မ်ပတ့လီၤပှၤကညီဒ်ပက့ၢ်ပဝီဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိး, တဲဝဲဒၣ်ဒ်န့ၣ်, မ်ပတ့လီၤပှၤကညီ, ပှၤကညီဟဲဖဲလဲၣ်. အဃိသတးဒီးကစၢ်ယွၤတဲ, မ်ပတ့လီၤပှၤကညီဒ်ပက့ၢ်ပဝီဒၣ်ပဝဲအသိး, ပဟဲလၢမတၤအိၣ်လဲၣ်, ပသ့ၣ်ညါအဆၢလီၤ. ဒီးခံဘီတဘီန့ၣ်တဲဝဲဒၣ် ယွၤတ့လီၤပှၤကညီဒ်အက့ၢ်အဂီၤဒၣ်ဝဲအသိး, တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. အဃိသတးဒီး တ့လီၤဝဲပိာ်မုၣ်ဒီးပိာ်ခွါ, တ့လီၤဝဲပိာ်မုၣ်ဒီးပိာ်ခွါအံၤ, ပှၤကညီအတၢ်ဟဲဖဲလဲၣ်န့ၣ် ပကွၢ်အီၤဖျါဖဲအံၤစ့ၢ်ကီးန့ၣ်လီၤ. ဟဲအတၢ်ဟဲလၢယွၤအအိၣ်န့ၣ် လီၤတံၢ်ဝဲလီၤ. ဒီး တ့လီၤဝဲလၢကစၢ်ယွၤအက့ၢ်အဂီၤ ဒီးဘၣ်ဃးဒီးတၢ်ပှၤကညီ ဟဲကဲထီၣ်လၢကစၢ်ယွၤအံၤ တၢ်သ့ၣ်ညါအိၣ်ဒီးပှၤ, ပှၤတသ့ၣ်ညါအိၣ် ဒီးပှၤတနာ်အိၣ်အါမး, ပှၤတသ့ၣ်ညါအိၣ်စ့ၢ်ကီးအါမးလီၤ. တဘျီန့ၣ် ယအဲၣ်ဒိးတဲယတၢ်လဲၤခီဖျိတခါ ဒ်အံၤလီၤ. ဒီးယတၢ်လဲၤခီဖျိန့ၣ် ယဝဲဒၣ်လၢ ယအိၣ်တၢ်ဆိးတၢ်အလီၢ် ဒီးပဘၣ်ခီတီၢ်ခီလီၤပီၣ်လဲၣ် ထံကျိထံကွၢ်န့ၣ်လီၤ. ဒီးပခီတီၢ်ခီလီၤဝဲ ဖဲန့ၣ်န့ၣ် ပလဲၤခီတီၢ်ခီလီၤပဘၣ်ဒိးကဘီ, ဒီးယလဲၤဒိးကဘီဒီးယထီၣ်လၢတၢ်ဖီခိၣ်ကတၢၢ်, ဒီးယထံၣ်လိာ်သးလၢ ဘၣ်ဃးဒီးတၢ်ဘူၣ်တၢ်ဘါအဂုၤအဂၤ တၢ်ဘူၣ်တၢ်ဘါအဂုၤအဂၤ သးပှၢ်တဂၤန့ၣ် အညါကအိၣ်ဝဲဒၣ် 60 ဘျဲၣ် 70 ဃၣ်ဃၣ် ဖဲန့ၣ်န့ၣ် အဝဲဖးဝဲဒၣ်လံာ်တဘ့ၣ်, ဒီးအဝဲဟဲက့ၤပှ့ၤဝဲဒၣ်လံာ်တဘ့ၣ်, ယသံကွၢ်နလံာ်တဘ့ၣ်န့ၣ် နဟ့ၣ်ဘၣ်သ့ဒၣ်လဲၣ်, ဒီးအဝဲတဲဒၣ်သးဟ့ၣ်ဘၣ် ယဲၢ်မၢလၢဃုမၢန့ၣ်လီၤ. ခဲအံၤန့ၣ် ယဲၢ်မၢဃုမၢတန့ၢ်လၢၤဘၣ်, ကအိၣ်ဃာ်လၢအကလးလံ. လံာ်ဝဲန့ၣ်န့ၣ် အမံၤန့ၣ်ဘၣ်တၢ်ကွဲးအီၤလၢဝံပတနၤဒဲး, ဝံပတနၤ. အဃိသတးဒီးတဲဒၣ်လံာ်တဘ့ၣ်န့ၣ် ကြၢးပှၤဃုထံၣ်ဖးအီၤသ့ဒၣ် အဝဲတဲဝဲ, ဒီးအဃိ ကြၢးပှၤဃုထံၣ်ဖးအီၤလီၤတံၢ်လီၤဆဲး လၢပှၤတၢ်အိၣ်မူပှၤကြၢးလီၤ. အဃိသတးဒီး အဝဲတဲဝဲ လံာ်တဘ့ၣ်အံၤ အခီပညီ, ဒီးအဝဲတဲဝဲဒၣ် နဘၣ်မၤလိအီၤနသးလၢအဘၣ်ဃးဒီး ဒ်လံာ်တဘ့ၣ်အံၤအသိးန့ၣ်လီၤ. လံာ်တဘ့ၣ်အံၤတၢ်သိၣ်တၢ်သီလီၤ. အဝဲသ့ၣ်တၢ် ပကတဲလၢတၢ်မၤလိယဲၢ်ထံၣ်ဒဲး, ပညတ်တော်ငါးပါးထဲက တစ်ပါးသောစာ, တစ်ပါးသောပညတ်ချက် တဲဒၣ်. အဃိသတးဒီးတဲဝဲဒၣ် လၢကျါအဝဲသ့ၣ် အဝဲစ့ၢ်ကီးတဲယၤဒ်န့ၣ် စ့ၢ်ကီးယတၢ်ဆိကမိၣ်ပူၤဟဲနုာ်လီၤ ယသံကွၢ်အီၤတၢ်သံကွၢ်, ယသံကွၢ်အီၤတၢ်သံကွၢ်ဖိတဘီ ယသံကွၢ်အီၤဒီး ယတဲအီၤ, ပှၤကညီန့ၣ်အဟဲဖဲလဲၣ်, အတံၤဧၢ, ဒီးပှၤကညီန့ၣ်ဟဲကဲလီၤလၢကစၢ်ယွၤတ့လီၤန့ၣ်မ့ၢ်ဧါ. ဒီးအဝဲကွၢ်ယၤ, တဲဝဲဒၣ်တမ့ၢ်ဘၣ်, ဟဲကဲထီၣ်ဝဲတသ့ဘၣ်. ပှၤကညီန့ၣ်ကစၢ်ယွၤတတ့လီၤဘၣ်. ဟီၣ်ခိၣ်ဖျၢၣ်အံၤစ့ၢ်ကီးကစၢ်ယွၤတတ့လီၤဝဲဘၣ်, ကွၢ်လၢမဲာ်သၣ်ချံဒၣ်လဲာ်န့ၣ် တကတၢၢ်ဘၣ်. ဘုရားမဖန်ဆင်းဘူး, ဘုရားမျက်စိနဲ့ကြည့်လို့တောင်မှ မဆုံးဘူးတဲ့. ယတဲအီၤနတၢ်န့ၣ် တမ့ၢ်တၢ်လၢၤဘၣ်လဲၣ်, ယတဲအီၤ, ဒီးယဆိကမိၣ်လီၤက့ၤလၢခံနီၤ, အဝဲတဲဝဲယၤဒ်အံၤ, တဲအါထီၣ်က့ၤယၤတဘီ, ကစၢ်ယွၤန့ၣ်တတ့လီၤပှၤကညီဘၣ်, ပှၤကညီန့ၣ်ဟဲလီၤစၢၤဝဲဒၣ်လၢ ကျောက်ခေတ် တဲ့, ဟဲကဲထီၣ်ဝဲဒၣ်လၢလၢၢ်ထူၣ်, ဟဲကဲထီၣ်ဝဲဒၣ်လၢတၢ်အုးဒဲး, အဝဲသ့ၣ်အယူၢ်အဆးအိၣ်ခံဘီဒ်န့ၣ်, ဒီးဟဲကဲထီၣ်လၢတၢ်အုးဒီးလၢၢ်ထူၣ်, ဒီးယတဲ တၢ်ခါအံၤ ယမ့ၢ်တဲတၢ်ဒီးအီၤဆူမဲာ်ညါဒုးန့ၣ် အဝဲနာ်က့န့ၣ်မ့ၢ် ပှၤဘၤသးယ့ခိၣ်ကျၢၢ်တဂၤလီၤ. ဒီးယတဲယတတဲအါလၢၤဘၣ်အီၤ, အဝဲထံၣ်ဝဲသ့ၣ်ညါဝဲဒ်န့ၣ်, မ်ယမ့ၢ်တဲန့ၣ် ယကဘၣ်တဲလၢတၢ်သးခုကစီၣ်အကျိလီၤ. အဃိသတးဒီး ယတသံကွၢ်အီၤလၢၤဘၣ်. ယတၢ်ထံၣ်န့ၣ် ပှၤကညီန့ၣ် ဟဲလီၤစၢၤလၢ လၢၢ်, မ့ၢ်ဟဲလီၤစၢၤလၢလၢၢ်န့ၣ် မ့ၢ်ဒၣ်ဟီၣ်ခိၣ်လီၤ. ကစၢ်ယွၤတ့လီၤပှၤကညီလၢဟီၣ်ခိၣ်ကမူၣ်ဒီး အူသဖုၣ်နီၣ်တၢ်မူသါ မ့ၢ်ဒၣ်လၢၢ်, အဝဲန့ၣ်စ့ၢ်ကီးသ့လီၤ, မ့ၢ်လီၤ. ပကွၢ်အီၤန့ၣ်မ့ၢ်လီၤ. မ့ၢ်ဟဲလီၤစၢၤလၢတၢ်အုးစ့ၢ်ကီးန့ၣ် တၢ်အုးန့ၣ်မ့ၢ်ဒၣ်ကစၢ်ယွၤအတၢ်ဘၣ်တ့လီၤ. ကစၢ်ယွၤအတၢ်ဘၣ်တ့လီၤ. ပှၤကညီကဘၣ်ဟဲကဲလီၤလၢတၢ်အုးစ့ၢ်ကီး အလီၢ်တအိၣ်ဘၣ်. အဃိသတးဒီး ပှၤကညီန့ၣ် မ့ၢ်ဟဲကဲလၢတၢ်အုးဘၣ်ဆၣ်န့ၣ် မ့ၢ်ဒၣ်ကစၢ်ယွၤအတၢ်ဘၣ်တ့ခဲလၢာ်လီၤ. ပဟဲလၢကစၢ်ယွၤလီၤ. အဃိသတးဒီး တၢ်နီၤဖးတၢတထံၣ် လၢပဝဲကိးဂၤဒဲး ပဟဲဖဲလဲၣ်, ဒ်ပမ့ၢ် ပဝဲလၢပှၤစူၢ်က့ၤနာ်က့ၤတၢ်, ပှၤလၢစူၢ်က့ၤနာ်က့ၤခရံာ်သ့ၣ်တဖၣ် ကြၢးပသ့ၣ်ညါလီၤတံၢ်လီၤဆဲး, ပဟဲလၢယွၤအအိၣ်န့ၣ် မ့ၢ်တၢ်ဂ့ၢ်ဟ့ၣ်ဘါတၢတဘီန့ၣ်လီၤ. ခံဘီတဘီ, တၢ်ဂ့ၢ်ခံဘီတဘီ, ဒ်ပတၢ်မ့ၢ်တၢ်ပကသ့ၣ်ညါဘၣ်အသိးန့ၣ် တၢ်ဂ့ၢ်တၢ်နီၤဖးခံန့ၣ်တဲဝဲဒၣ်, ပဟဲဖဲလဲၣ်, ပကက့ၤဖဲလဲၣ်. တၢတဘီန့ၣ် ပဟဲဖဲလဲၣ်, ခံဘီတဘီန့ၣ် ပကက့ၤဖဲလဲၣ်, ပကက့ၤဖဲလဲၣ်. အဃိသတးဒီး တၢ်လၢကစၢ်ယွၤန့ၣ်တ့လီၤပှၤကညီန့ၣ် အိၣ်ဒီးအတၢ်တိာ်ပာ် အိၣ်ဒီးတၢ်တိာ်ပာ်လၢလၢပှဲၤပှဲၤ, ပဟဲဖဲလဲၣ် ပကက့ၤဖဲလဲၣ်န့ၣ် အဝဲကျဲးပာ်စၢၤဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိ ပဝဲ ပတၢ်အိၣ်မူပူၤန့ၣ် ပမ့ၢ်ကွၢ်က့ၤ လၢပှၤတဂၤအဃိန့ၣ် ပှၤဟီၣ်ခိၣ်ဖိခဲလၢာ် ကဲထီၣ်က့ၤဝဲဒၣ်ပှၤတၢ်ဒဲးဘးလီၤ. လၢတၢ်အံၤအဃိန့ၣ် လၢတၢ်အံၤအဃိ ပှၤတဂၤအဃိ ကဲထီၣ်က့ၤတၢ်ဒဲးဘး, ပှၤကဲထီၣ်က့ၤတၢ်ဒဲးဘးခဲလၢာ် မ့ၢ်မတၤအဃိလဲၣ်, စီၤအၤဒၣ်, စီၤအၤဒၣ် တၢ်ဒိကနၣ်တဘီဖိအဃိန့ၣ် ပှၤကဲထီၣ်တၢ် ပှၤတၢ်ဒဲးဘးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢပှၤတဂၤအဃိစ့ၢ်ကီးန့ၣ် ပတုၤက့ၤဆူတၢ်မူအထူအယိာ် သ့စ့ၢ်ကီးလီၤ. ပဝဲကိးဂၤဒဲး ပက့ၤတုၤက့ၤဆူတၢ်မူအထူအယိာ် လၢပတၢ်က့ၤက့ၤအကျဲန့ၣ် ပထံၣ်က့ၤဝဲသ့စ့ၢ်ကီးလီၤ. မ့ၢ်မတၤလဲၣ် အဝဲန့ၣ်န့ၣ် ပမ့ၢ်ကွၢ်ဖဲ လံာ်ယၤကိာ်အဆၢဒိၣ် 5 အဆၢဖိ 15 န့ၣ်, လံာ်ယၤကိာ် ဆၢဒိၣ် 5 အဆၢဖိ 15 ပာ်ဖျါန့ၢ်ပှၤ တဲဝဲဒၣ် တၢ်စူၢ်တၢ်နာ်အတၢ်ထုကဖၣ်တၢ်န့ၣ် အုၣ်က့ၤခီၣ်က့ၤပှၤဆါ ဒီး အကစၢ်ကဒုးဂဲၤဆၢထၢၣ်အီၤ, ဒီးတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီးတၢ်ကပျၢ်ကွံာ်အီၤလီၤ. ဖဲခံ ပမ့ၢ်ကွၢ်လၢ ဖဲဆၢဒိၣ် 5 ဆၢဖိ 15 န့ၣ်, ဆၢဒိၣ် 5 ဆၢဖိ 15 လၢခံဘီခံန့ၣ်, ပကွၢ်ဖဲဆၢ ပတဲလၢအပၢ်အိၣ်ခံပၢ်, လၢခံပၢ်တပၢ်န့ၣ် တဲဝဲဒၣ် ဒီးတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီးတၢ်ကပျၢ်ကွံာ်အီၤ, တၢ်ဒဲးဘးလၢ အမၤတ့ၢ်မ့ၢ်အိၣ်ဘၣ်န့ၣ် တၢ်ကပျၢ်ကွံာ်အီၤ, မတၤကပျၢ်ကွံာ်လဲၣ်. ပကွၢ်က့ၤအီၤ ဖဲလံာ်မးသဲဆၢဒိၣ် 5, မးသဲဆၢဒိၣ် 5 ဆၢဖိ 15 န့ၣ် တဲဝဲဒၣ် လံာ်ယိၤဟၣ်, လံာ်ယိၤဟၣ်ဆၢဒိၣ် 10, လံာ်ယိၤဟၣ်ဆၢဒိၣ် 3 ဆၢဖိ 15 န့ၣ် တဲဝဲဒၣ်, လံာ်ယိၤဟၣ်ဆၢဒိၣ် 3 ဆၢဖိ 15 တဲဝဲဒၣ် ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. အဃိသတးဒီး ဖဲလံာ်ယိၤဟၣ်အပူၤန့ၣ် ပှၤလၢစူၢ်က့ၤနာ်က့ၤအီၤ ကန့ၢ်ဘၣ်တၢ်မူလီၤထူလီၤယိာ်, တဲဝဲဒၣ်လၢပှဲၤဟ့ၣ်တံၢ်ဃာ်ပဝဲသ့ၣ်တဖၣ် ပတၢ်က့ၤအကျဲ, ဖဲမ့ၢ်ကပဟဲဖဲလဲၣ်, ပဟဲလၢယွၤအအိၣ်, ပတၢ်က့ၤစ့ၢ်ကီး ကဘၣ်မ့ၢ်လၢယွၤအအိၣ်လီၤ. တဲဝဲဒၣ် လၢခံတဘီန့ၣ် တဲဝဲဒၣ် ယိၤဟၣ်ဆၢဒိၣ် 4 ဆၢဖိ 6 န့ၣ် တဲဝဲဒၣ် လံာ်ယိၤဟၣ်ဆၢဒိၣ် 14 ဆၢဖိ 6 တဲဝဲဒၣ် လၢလံာ်ယိၤဟၣ်ပူၤ ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ဒီးပကဘၣ်က့ၤကျဲ ဆူကစၢ်ယွၤအအိၣ်ကျဲအိၣ်ထဲဒၣ် ပဘၣ်စူၢ်က့ၤနာ်က့ၤကစၢ်ခရံာ်တဘိလီၤ. ကျဲအိၣ်ဒၣ်ပဝဲန့ၣ်တဘိလီၤ, ဒီးအဂၤတအိၣ်ဘၣ်. ပဝဲသ့ၣ်တဖၣ် ပဟဲလၢယွၤ, ပကဘၣ်က့ၤလၢယွၤန့ၣ်မ့ၢ် တၢ်ဟ့ၣ်ဂံၢ်ဟ့ၣ်ဘါခံထံၣ်တထံၣ်န့ၣ်လီၤ. ပတၢ်အိၣ်မူပူၤန့ၣ် ပတၢ်ဟဲလီၤတံၢ်လီၤဆဲးမ့ၢ်ယွၤ, ပတၢ်က့ၤလီၤတံၢ်လီၤဆဲးမ့ၢ်ယွၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါခံထံၣ်တထံၣ်န့ၣ်လီၤ. ဒီးသၢဘီတဘီ, တၢ်ဂ့ၢ်တၢ်နီၤဖးသၢ ပာ်ဖျါထီၣ်န့ၢ်ပှၤ, တၢ်နီၤဖးသၢ, ယွၤပာ်ပှၤဒ် ပမ့ၢ်တၢ်ဒ်လဲၣ်. ဒီးတၢ်နီၤဖးသၢ ပတၢ်မ့ၢ်တၢ်အသၢ, မ်မး ပကသ့ၣ်ညါ ပကဃုထံၣ်သးကွၢ် ပကဆိကမိၣ်သးကွၢ်အီၤန့ၣ် လၢပတၢ်အိၣ်မူပူၤ ပဆိကမိၣ်ကွၢ်, ယွၤပာ်ပှၤဒ်လဲၣ်, ပတၢ်မ့ၢ်တၢ်ဒ်လဲၣ်, ပတၢ်မ့ၢ်တၢ်ဒ်လဲၣ်, ပဆိကမိၣ်အီၤ, ပှၤတနီၤနီၤဆိကမိၣ်ဝဲကသ့လီၤ, ပှၤတနီၤနီၤဆိကမိၣ်ဝဲတသ့ဘၣ်. ဒီးမၤသး ပမၤန့ၢ် ပမ့ၢ်ကွၢ်က့ၤန့ၣ် ပမၤန့ၢ်တၢ်သဘျ့ဟီၣ်လၢဟီၣ်ခိၣ်ချၢန့ၣ်လၢပှဲၤ, ပအိၣ်မူပတၢ်လဲၤတၢ်က့ၤ ပတၢ်ဖံးတၢ်မၤမ့ၢ်တၢ်ခဲလၢာ်န့ၣ် ပမၤန့ၢ်တၢ်သဘျ့လၢပှဲၤလီၤ. ယအဲၣ်ဒိးတဲယဲဟီၣ်ခိၣ်အံၤစ့ၢ်ကီးန့ၣ် ပတဟ့ၣ်ဘၣ်အဘူးအလဲဘၣ်, ပယီၢ်အီၤ, ပခးထီၣ်အီၤ, ဖဲပကလဲၤဖဲဟးအိၣ်သကိးမ့ၢ်ဂ့ၤ, ပကဟးဖဲန့ၣ်ဖဲန့ၣ် ပတဟ့ၣ်ဘၣ်အပှ့ၤဘၣ်. ကလံၤဒၣ်လဲာ် ပတဟ့ၣ်ဘၣ်အပှ့ၤဘၣ်. တၢ်ခဲလၢာ်န့ၣ် ပမၤန့ၢ်အသဘျ့လၢပှဲၤလီၤ. မ့မ့ၢ်တခီန့ၣ် ပဝဲသ့ၣ်တဖၣ်ပတၢ်မ့ၢ်တၢ်, ပကကွၢ်သကိးအီၤ, ပကကွၢ်ဖျါ, ဘၣ်မနုၤဃိ ကစၢ်ယွၤဟ့ၣ်ပှၤတၢ်လၢတၢ်ပှဲၤထဲအံၤလဲၣ်, ဟ့ၣ်ပှၤလၢတၢ်မနုၤလဲၣ်, ဟ့ၣ်ပှၤအဝဲန့ၣ် တ့လီၤတၢ်အိၣ်ဒီးအစိကမီၤလၢပှဲၤလီၤ. ပတၢ်မ့ၢ်တၢ်အခီပညီန့ၣ်လီၤ. ပကကွၢ်ဖဲလံာ် 1 မိၤၡ့အဆၢဒိၣ် 2 အဆၢဖိ 19 န့ၣ်လီၤ. လံာ် 1 မိၤၡ့အဆၢဒိၣ် 2 အဆၢဖိ 19 တဲဝဲဒၣ် လံာ် 1 မိၤၡ့အဆၢဒိၣ် 2 အဆၢဖိ 19 တဲဝဲဒၣ်, ဒီးကစၢ်ယွၤတ့လီၤဆၣ်ဧိၤကီၢ်ဧိၤလၢပှၢ်လၢ်ကျါ, ဒီးကယဲၢ်ဆၣ်ဧိၤကီၢ်ဧိၤလၢတၢ်ဖးဖီဟီၣ်ခိၣ် လၢဟီၣ်ခိၣ် လၢဟီၣ်ခိၣ်ကိးမံၤဒဲး, ဒီးဒုးဟဲဝဲဆူပှၤကညီအအိၣ်, ဒ်သိးပှၤကညီကထံၣ်ဝဲလၢအဝဲဒၣ်ယုၢ်အမံၤဒ်လဲၣ်ဒ်လဲၣ်န့ၣ်, ဒီးဖဲဒၣ်ပှၤကညီယုၢ်အသးအမံၤန့ၣ် မ့ၢ်အမံၤလီၤ. အဃိသတးဒီးလံာ်စီဆှံတတီၤအံၤန့ၣ် ကစၢ်ယွၤန့ၣ်တ့လီၤတၢ်ဖိတၢ်လံၤခဲလၢာ်, ယုၢ်ဝဲအမံၤသ့လီၤ, ကိးန့ၢ်ဝဲအမံၤသ့လီၤ, တကိးဝဲဘၣ်. မ့မ့ၢ်တခီန့ၣ် ဟ့ၣ်လီၤတၢ်စိတၢ်ကမီၤလၢမတၤလဲၣ်, ပှၤကညီအအိၣ်, ဟ့ၣ်လီၤတၢ်စိတၢ်ကမီၤလၢပှၤကညီကယုၢ်န့ၢ်အီၤ, ကစၢ်ယွၤမၤတၢ်မၤန့ၣ် ထၢနုာ်ဃုာ်ဒီးတၢ်မနုၤလဲၣ်, ပှၤကညီသ့ၣ်တဖၣ်. အဃိသတးဒီး အဝဲန့ၣ် ဟ့ၣ်ပှၤကညီတၢ်စိတၢ်ကမီၤလီၤတံၢ်လီၤဆဲးလီၤ. မၢဃုာ်ပှၤကညီ တမၤဝဲထဲဝဲကစၢ်ဘၣ်, အဝဲမ့ၢ်မၤဝဲန့ၣ်သ့လီၤ. မ့မ့ၢ်ပှၤကညီန့ၣ် မ့ၢ်ပှၤဒ်လဲၣ်န့ၣ် ဒ်သိးပကသ့ၣ်ညါလီၤက့ၤပတၢ်မ့ၢ်တၢ်အဂီၢ်နီၤ, အဝဲပာ်ဖျါထီၣ်န့ၢ်ပှၤလီၤ. ဒီး ပဝဲသ့ၣ်တဖၣ် ပကွၢ်က့ၤပတၢ်အိၣ်မူပူၤန့ၣ် လၢ ပကတဲလၢလံာ်မးသဲအဆၢဒိၣ် 10 ဆၢဖိ 7, 8 န့ၣ် ပကထံၣ်ဘၣ်စ့ၢ်ကီးလီၤ. ဆၢဖိ 12, 32 န့ၣ် ကစၢ်ယွၤဟ့ၣ်တၢ်စိတၢ်ကမီၤသ့ၣ်တဖၣ်လၢအပျဲၢ်အဘီၣ်သ့ၣ်တဖၣ် လၢကလဲၤ န့ၣ်လဲၣ် စံၣ်တဲၤတဲလီၤတၢ်သးခုကစီၣ်, ဒီးကလဲၤမၤဘျးက့ၤတၢ်, ဒီးကလဲၤမၤမူထီၣ်က့ၤပှၤကညီသ့ၣ်တဖၣ်, ဒီးတဲဒၣ်သုန့ၢ်ကလီတၢ်ဒဲး, ဒီးသုကဘၣ်ဟ့ၣ်ကလီတၢ်သ့ဒၣ်. အဃိသတးဒီးကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢပှဲၤ, အဃိသတးလၢအဝဲသ့ၣ်တၢ်အိၣ်မူပူၤလီၤ. လီၤဆီဒၣ်တၢ် လံာ်စီဆှံ လၢအကျါတဆၢန့ၣ်နီၤ, လီၤဆီဒိၣ်မး, ဖဲ ပကဖးအီၤလံာ်စီဆှံလၢခံတဆၢန့ၣ်, ဖဲလံာ်ထါစံးထီၣ်ပတြၢၤအယုၢ် 82, ထါစံးထီၣ်ပတြၢၤအယုၢ် 82, လံာ်ထါစံးထီၣ်ပတြၢၤအယုၢ် 82 ဆၢဖိ 6 န့ၣ် စံးဝဲဒၣ်နီၤ, ပထံၣ်ဘၣ်အီၤလီၤတံၢ်လီၤဆဲးဖဲန့ၣ် ပမ့ၢ်တၢ်မနုၤလဲၣ်, ဒီးကွၢ်က့ၤလီၤတံၢ် တဲဝဲဒၣ် ယစံးတ့ၢ်, သုမ့ၢ်ယွၤတဖၣ်, ဒီးသုမ့ၢ်တၢ်ထီကတၢၢ်တဂၤအဖိခဲလၢာ်လီၤ. ပတၢ်မ့ၢ်တၢ်ဖျါဝဲဒၣ်ဖဲလံာ်စီဆှံတတီၤအံၤလီၤ. သုမ့ၢ်တၢ်မနုၤလဲၣ်, ယွၤတဖၣ်. သုမ့ၢ်တၢ်မနုၤလဲၣ်, သုမ့ၢ်ယွၤတဖၣ်, ဒီးသုမ့ၢ်တၢ်ထီကတၢၢ်တဂၤအဖိခဲလၢာ် တဲဒၣ်. ပမ့ၢ်ယွၤတဖၣ် အဝဲဒိလီၤပှၤလၢယွၤ, ပတၢ်မ့ၢ်တၢ် ကစၢ်ယွၤမၤတၢ်န့ၣ် အဲၣ်ဒိးထၢနုာ်ဃုာ်ဒီးပှၤကညီ, ဟ့ၣ်စိဟ့ၣ်ကမီၤဃုာ်ဒီးပှၤကညီ, ပှၤကညီ. တၢ်အဃိသတးဒီး ယအဲၣ်ဒိးတဲဒၣ် ပဝဲပှၤကညီသ့ၣ်တဖၣ်, ပဝဲမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ပဝဲဖံဖုသ့ၣ်တဖၣ်, ပဖိပလံၤသ့ၣ်တဖၣ်မ့ၢ်ဂ့ၤန့ၣ် တလိၣ်ပစိာ်ဃီဘၣ်. နမ့ၢ်စိာ်ဃီန့ၣ် ဘၣ်ဝဲသ့လီၤ. အဃိသတးဒီး ကစၢ်ယွၤဒိလီၤပှၤလၢပမ့ၢ်ယွၤတဖၣ်အဃိသတးဒီး တၢ်စိာ်ဃီသ့ၣ်တဖၣ်န့ၣ် ပတဘၣ်စိာ်ဃီဘၣ်, မ့ၢ်ဒၣ်တၢ်ဆိၣ်ဂ့ၤလီၤ. အဃိသတးဒီး ပမ့ၢ်ကွၢ် စီၤယၤကိာ်ဒီးစီၤအ့ၡီၤ ဒီပုၢ်ဝဲၢ်ခံဂၤန့ၣ် ဂုာ်လီၤဟံးန့ၢ်တၢ်ဆိၣ်ဂ့ၤ, ဂုာ်ဟံးန့ၢ်တၢ်ဆိၣ်ဂ့ၤ, မ့ၢ်ဘၣ်ဃးဒီးတၢ်ဆိၣ်ဂ့ၤန့ၣ် အဝဲသ့ၣ်ဂုာ်ဟံးန့ၢ်တၢ်ဆိၣ်ဂ့ၤ, စီၤယၤကိာ်နီၢ်ကစၢ်ဒၣ်ဝဲဒိကနၣ်အမိၢ်အကလုၢ်, မိၢ်မၢအီၤဒီးမၤဝဲဂုာ်ဟံးန့ၢ်တၢ်ဆိၣ်ဂ့ၤလီၤ လၢအပၢ်စီၤအံၤစဲးအအိၣ်, မ့ၢ်တၢ်လီၤဆီလီၤ. အဃိသတးဒီးတၢ်ဆိၣ်ဂ့ၤလၢအဝဲသ့ၣ်န့ၣ် ပာ်ဝဲဒၣ်တၢ်ဂ့ၢ်အကါဒိၣ်လၢအမ့ၢ်တၢ်ဆိၣ်ဂ့ၤတခါအံၤစ့ၢ်ကီးလီၤ. အဃိသတးဒီး ပမ့ၢ်ယွၤတဖၣ်အသိးန့ၣ် ပတဘၣ်စိာ်ဃီတၢ်ဘၣ်, ပကဘၣ်ဆိၣ်ဂ့ၤတၢ်န့ၣ်လီၤ. မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါ သၢဘီတဘီန့ၣ်လီၤ. ပဝဲပှၤကညီပအိၣ်မူဟီၣ်ခိၣ်ချၢန့ၣ် ပကဘၣ်ပာ်သူၣ်ပာ်သး လၢပတၢ်အိၣ်မူပူၤ ပအိၣ်ဒီးတၢ်စိတၢ်ကမီၤ. အဃိသတးဒီး ယအဲၣ်ဒိးတဲဒၣ် တၢ်လၢပဝဲပှၤကညီတဂၤဘၣ်တဂၤ ပဝဲတဂၤဘၣ်တဂၤလၢပစူၢ်က့ၤနာ်က့ၤတၢ် ဒီးပဒိးဘျၢထံဝံသ့ၣ်တဖၣ်, ယအဲၣ်ဒိးတဲ ပဒိးဘျၢပသးန့ၣ် အိၣ်ဝဲဒၣ်ဒီးတၢ်သၢမံၤလီၤ. ပှၤဒိးဘျၢပှၤထံ သရၣ်ဒိၣ်လၢဒိးဘျၢပှၤထံန့ၣ် တၢ်သၢမံၤအမံၤအဃိသတး ပှၤဒိးဘျၢပှၤ တၢ်မနုၤသ့ၣ်တဖၣ်လဲၣ်. ဒီးယဲထီၣ်ဝဲဒၣ် ပၢ်ကစၢ်, ဖိကစၢ်, သးစီဆှံကစၢ်, ယွၤသၢဂၤတဂၤခီမံၤအဃိ ယဒိးဘျၢနၤလၢထံစဲးဒၣ်. အဃိသတးဒီး ပဝဲပဒိးဘျၢပသးလၢတၢ်သၢမံၤန့ၣ် ပမၤန့ၢ်တၢ်အုၣ်က့ၤခီၣ်က့ၤလီၤ. ပကတဲ ပမ့ၢ်ကွၢ်က့ၤအဒိသ့ၣ် တၢ်လၢသ့ၣ်တထူၣ် ဒ်သိးဖှ့ ပျ့ၤကရိအမုၢ်န့ၣ် အဝဲနမ့ၢ်ကွၢ်န့ၣ် လၢအချၢန့ၣ်အိၣ်ဝဲဒီးအဘ့ၣ်လီၤ, နအီၣ်ယၤအဘ့ၣ်အိၣ်ဝဲလီၤ. လၢကိညါနထးကျီက့ၤအီၤတစဲးဖိဒီး ကအိၣ်ဝဲဒၣ်အညၣ်လီၤ. အနီၣ်အိၣ်ဝဲ လၢကိညါန့ၣ်အိၣ်ဝဲဒၣ်ဒီးအလဲလီၤ. ပယီၤဖိတဲဒၣ် အခွံ အသါ အနှ့ၣ် ဒၣ်လၢအဘ့ၣ် အညၣ် အလဲ တၢ်သၢခါပာ်ပူၤမးဒီး ပှၤကိးလၢသ့ၣ်စ့ၢ်ကီးလီၤ. ပှၤကိးလၢသ့ၣ် ဒီးပှၤကိးလၢသ့ၣ်အမုၢ်တမုၢ်စ့ၢ်ကီးလီၤ. အဃိသတးဒီး ကစၢ်ယွၤစ့ၢ်ကီးန့ၣ် ပၢ်ကစၢ် ဖိကစၢ် သးစီဆှံကစၢ်မးဒီး ပှၤကိးအီၤလၢ ကစၢ်ယွၤ လၢအမူဝဲလီၤထူလီၤယိာ်တဂၤစ့ၢ်ကီးလီၤ. ပကတဲအီၤ ပၢ်ကစၢ် မ့ၢ်ကစၢ်မတၤလဲၣ်, တ့လီၤတၢ် မ့ၢ်ဝဲအံၤန့ၣ် တ့လီၤတၢ်စးထီၣ်လၢ တ့လီၤဟီၣ်ခိၣ်မူခိၣ်ဟီၣ်ခိၣ်တၢ်ခဲလၢာ်လၢလၢပှဲၤပှဲၤန့ၣ် အဝဲန့ၣ်ပှၤတဲဒၣ်လၢ အတ့လီၤဝဲဒၣ်တၢ်မ့ၢ်ဝဲပၢ်ကစၢ်န့ၣ်လီၤ. ဖိကစၢ် ဖိကစၢ်န့ၣ် အတ့က့ၤပှၤလၢအသွံၣ်စီဆှံဒီး ပမ့ၢ်ကွၢ်လံာ်မၤတၢ်န့ၣ် ပကထံၣ်ဘၣ်ပှဲၤနီၤ, အဝဲတ့က့ၤဝဲလၢအသွံၣ်စီဆှံ, ပှၤကိးကလုာ်ဒဲးန့ၣ် တ့ဝဲလၢအသွံၣ်စီဆှံဒီး အဃိသတးဒီး အဝဲန့ၣ်မ့ၢ်ဖိကစၢ် မ့ၢ်လၢအမ့ၢ်ယ့ၣ်ၡူးခရံာ်လီၤ. သးစီဆှံကစၢ်ဒီး သးစီဆှံကစၢ်န့ၣ်အိၣ်ဖဲလဲၣ်, ပဝဲပထံၣ်အီၤတသ့ဘၣ်, ပကထံၣ်အီၤဖဲလဲၣ်. အဃိသတးဒီး သးစီဆှံန့ၣ် အိၣ်ဒီးပဝဲကိးဂၤဒဲးအပူၤလီၤ. ပမ့ၢ်ပျဲသးစီဆှံလၢ အကမၤတၢ်လၢပကိးညါန့ၣ်ဒုး သးစီဆှံန့ၣ် မၤတၢ်အမဲာ်ကအိးထီၣ်သးလီၤ. အမဲာ်ကအိးထီၣ်သးဒီးကမၤတၢ်လီၤ. ပမ့ၢ်တပျဲသးစီဆှံအကျဲဒီး သးစီဆှံလၢအိၣ်လၢပကိးညါန့ၣ် အမဲာ်တထံၣ်တၢ်ဘၣ်, မၤတၢ်လၢပကိးညါတသ့စ့ၢ်ကီးဘၣ်. အဃိသတးဒီး ပဝဲသ့ၣ်တဖၣ် ယွၤဒိလီၤပှၤလၢအမ့ၢ် သုမ့ၢ်ယွၤတဖၣ်, သုမ့ၢ်တၢ်ထီကတၢၢ်တဂၤအဖိခဲလၢာ်အသိးန့ၣ် တၢ်ဂ့ၢ်တၢ်နီၤဖးသၢဘီအံၤ ပဟဲဖဲလဲၣ် အခီပညီန့ၣ် ပဟဲလၢကစၢ်ယွၤအအိၣ်, တၢတဘီန့ၣ် အတၢ်စံးဆၢ, ပဟဲဖဲလဲၣ် ပဟဲလၢကစၢ်ယွၤအအိၣ်လီၤတံၢ်လီၤဆဲးလီၤ. ဒီးခံဘီတဘီ ပကက့ၤဖဲလဲၣ်, ပကဘၣ်က့ၤလၢကစၢ်ယွၤအအိၣ် လီၤတံၢ်လီၤဆဲးလီၤ. အဃိသတးဒီး ပဟဲလၢယွၤ ပကဘၣ်က့ၤလၢယွၤလီၤ. ဒီးသၢဘီတဘီန့ၣ် ပတၢ်မ့ၢ်တၢ်, ပမ့ၢ်တၢ်ဒ်လဲၣ်, တၢ်သၢဘီတဘီန့ၣ် ပမ့ၢ်တၢ်ဒ်လဲၣ်, ပမ့ၢ်ယွၤတဖၣ်. ကစၢ်ယွၤဒိလီၤပှၤလၢ ထါစံးထီၣ်ပတြၢၤ ယ 82 အဆၢဖိ 6 န့ၣ် ပမ့ၢ်ယွၤတဖၣ်, ယွၤလၢ ပအိၣ်ဒီးတၢ်စိတၢ်ကမီၤ ကစၢ်ယွၤဟ့ၣ်ပှၤအစိကမီၤလၢပှဲၤ, ကစၢ်ယွၤဟ့ၣ်ပှၤတကးဘၣ် ကစၢ်ခရံာ်အစိခဲအံၤစ့ၢ်ကီးန့ၣ် ကစၢ်ခရံာ်ဟ့ၣ်တ့ၢ်ပဝဲလၢလၢပှဲၤပှဲၤလၢပတၢ်အိၣ်မူအပူၤ လီၤတံၢ်လီၤဆဲးန့ၣ်လီၤ. မ့ၢ်တၢ်ဂ့ၢ်ဟ့ၣ်ဘါတဆံးတသရၣ်သၢဘီလီၤ. တၢ်ကတိၤလၢခံ တၢ်ဂ့ၢ်မိၢ်ပှၢ်သ့ၣ်တဖၣ်အံၤ ဒ်ပမၤလိဘၣ်ပဝဲသရၣ်ထံးအသိးန့ၣ် ကမူလၢပပူၤ ပဝဲကိးဂၤဒဲး ယွၤကလုၢ်ကထါ အတၢ်မ့ၢ်တၢ်တီလၢအသိၣ်လိပဝဲ ပတၢ်မ့ၢ်တၢ် ပကဘၣ်သ့ၣ်ညါက့ၤပတၢ်မ့ၢ်တၢ် မ်ပကသ့ၣ်ညါလီၤက့ၤပဝဲကိးဂၤဒဲးပတၢ်အိၣ်မူအပူၤ လၢပတၢ်မ့ၢ်တၢ် ပမ့ၢ်ယွၤအဖိ လၢအိၣ်ဒီးတၢ်စိတၢ်ကမီၤ လၢလၢပှဲၤပှဲၤ ဒီးလၢပဝဲပှၤကညီအထါန့ၣ် အပူၤန့ၣ် ထါဖိအိၣ်ဝဲတခါ ယဖးဘၣ်လံာ်န့ၣ်တဲဝဲဒၣ်ဒ်လဲၣ်, ဒုးလီၢ်ခိၣ်သၣ်ယွၤတ့လီၤဒီး တ့လီၤဝဲဒီးပှၤကညီ ကလုာ်ကတိၤတီၤကညီၤ, တၢ်အဃိသတးလၢပျၢၤလၢသီန့ၣ် ကစၢ်ယွၤန့ၣ်တ့လီၤပှၤကညီန့ၣ် တ့လီၤဝဲဒၣ်အိၣ်ဒီးအကဟုကညီၤ လီၤတံၢ်လီၤဆဲးလီၤ. ပဝဲပှၤကညီသ့ၣ်တဖၣ် ပအိၣ်ဒီးပကဟုကညီၤ ကစၢ်ယွၤတ့ပှၤတမ့ၢ်တၢ်ကလီဘၣ်. ပကသ့ၣ်ညါလီၤက့ၤပသးလၢပတၢ်မ့ၢ်တၢ် ပကဟုကညီၤဒိၣ် ဒီးပအိၣ်ဒီးတၢ်စိတၢ်ကမီၤလၢပဝဲကိးဂၤဒဲး အကိးညါစုာ်စုာ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ လၢမုၢ်တဂီၤနၣ်ရံၣ်ညါအံၤ မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးဘၣ်. စံးဘျုးကစၢ်ယွၤဒိၣ်မး လၢတနံၤညါအံၤဒုးလီၤတံၢ်က့ၤပဝဲ ဘၣ်ဃးဒီး ပဟဲလၢဖဲလဲၣ် ဒီးပကက့ၤလၢဖဲလဲၣ် အဒိၣ်ကတၢၢ် ပမ့ၢ်ဝဲဒၣ် တၢ်ထီကတၢၢ်တဂၤအဖိသ့ၣ်တဖၣ်လီၤ. အဃိန့ၣ် တနံၤအံၤပစံးဘျုးဘၣ်သရၣ် လၢတၢ်ဟ့ၣ်ခီဟ့ၣ်နီၤပှၤ ဒီးပဆၢဂ့ၤဘၣ်စ့ၢ်ကီးလၢတၢ်မၤလိမၤဒိး ဒီးအဒိၣ်ကတၢၢ် ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးန့ၣ်လီၤ. ပသးခုစ့ၢ်ကီးပဝဲယွၤအပှၤမုၣ်သ့ၣ်တဖၣ်လၢပနၢ်ဟူဘၣ်ကစၢ်ယွၤအကလုၢ်ကထါ လၢတနံၤညါအံၤစ့ၢ်ကီးလၢပတၢ်သုးဘူးပသးလၢကစၢ်အမဲာ်ညါအဃိန့ၣ်လီၤ. ခဲမုၢ်ဆါကၢၢ် ခဲမုၢ်ဂီၤကၢၢ် 7 နၣ်ရံၣ် အက့ဒီးဂီၤခီလံမီ morning devotion ပအိၣ်ဒီးတၢ်အုၣ်သး ဒီးပသရၣ်လၢကအုၣ်သး ကဒၣ်အမံၤဒ်လဲၣ် သရၣ်န့ၢ်ဘျုး အဝဲဒၣ် ကအုၣ်သးလၢဂီၤခီ morning devotion ဒီးပကွဲမုာ်ပှၤကိးဂၤဒဲး ဒီးတကးဒံးဘၣ် မုၢ်ဆါခီတၢ်ဘါ နၣ်ရံၣ် 10 ပအိၣ်စ့ၢ်ကီးဒီး တၢ်ကိၢ်ခါတၢ်မၤလိကၠိ သရၣ်သရၣ်မုၣ်သ့ၣ်တဖၣ်ကတီကရိၣ်မဲဒံးပှၤ ဒီးပှၤလၢကဟ့ၣ်ပှၤတၢ်ကစီၣ်မ့ၢ်ဒၣ် သးစၢ်တၢ်အိၣ်ဖှိၣ်သရၣ်လၢမ့ၢ်ပဒ့ခွါသရၣ်ဟ့ၣ်သါ ပအိၣ်ဒီးဟါခီဆံးအံၤတၢ်ဘူၣ်တၢ်ဘါ ဒ်န့ၣ်အသိး ပၢ်သ့ၣ်တဖၣ်တၢ်မၤလိလံာ်စီဆှံ တနွံညါအံၤဘၣ်ဒၣ်လၢပတံၤသရၣ်ညိၣ်ထူဟံၣ် အဃိန့ၣ် ပဝဲသ့ၣ်တဖၣ် ပအိၣ်ဒီးတၢ်ခွဲးလၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤန့ၣ်လီၤ. တနံၤညါအံၤပအိၣ်ဒီးဖိမုၣ်ဝါမ့ၢ်ဖီ အဝဲဒၣ်ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 27 ဂီၤတဂီၤ အဃိပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပဖိမုၣ်တဂၤအံၤ လၢတၢ်ထုကဖၣ် ဒ်အမ့ၢ်သူၣ်စၢ်သးဘီၣ်တဂၤအသိး ကစၢ်ယွၤကဆိၣ်ဂ့ၤအီၤ ဃုာ်ဒီးမိၢ်ဒီးဒီပုၢ်ဝဲၢ်လၢအဘၣ်ထွဲဒီး ဒီးဖံလၢအဘၣ်ထွဲဒီးစ့ၢ်ကီးန့ၣ်တက့ၢ်. ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ မ့ၢ်အိၣ်ဒီးပဆၢဂ့ၤဆၢဝါဘၣ်ဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်ကွဲမုာ် Monday ဟါခီ ပကစးထီၣ်ကၠီဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤတၢ်သးဝံၣ် ပကမၤလၢမံးနံးခဲအံၤထါထၣ်လီၤ. ပှၤလၢအအၢၣ်လီၤဝဲဒၣ်လၢပကစၢ်ခရံာ်မ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤဒ်ဟဲ ပကသးစံးထီၣ်ပတြၢၤကစၢ်ယွၤ ကိးဒံနီၢ်ဂၤဒဲးဒီး ပကမ့ၢ်ဖိသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤ မ့ၢ်တၢ်ကွဲမုာ်ဒီးဘါထုကဖၣ်ဆိစ့ၢ်ကီး စံးဘျုးကစၢ်ယွၤလၢပထံပူၤတပူၤန့ၣ် ထံဖိဟဲထီၣ်ဒီးတစဲးစဲးလံဘၣ်ဆၣ် တမ့ၢ်တၢ်လၢတၢ်ပှဲၤဒံးဘၣ်. ပကသ့ၣ်နီၣ်ဘါထုကဖၣ်ပသရၣ်မုၣ်နၤၡ့မိၣ် အဝဲဒၣ် ကိးဘျီဒဲးဒ်ပထံၣ်ဘၣ်လၢတၢ်ဘူၣ်တၢ်ဘါလီၤဒီး အက့လၢ line ဖီခိၣ်လၢအိၣ်ကစီဒီးအဝဲဒၣ် မ့ၢ်ဒၣ်ပသရၣ်ဒိၣ်ယိၤသးအမါ အက့အဝဲဒၣ်အကၠီညၣ်ဟးတသ့ဘၣ် သ့ၣ်နီၣ်ဘါထုကဖၣ်လၢအဂီၢ် ဒီးပကးဒံးဘၣ်ပထံၣ်ဘၣ်စ့ၢ်ကီး မိၢ်ပၢ်သရၣ်သမါသူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဘၣ်ဆၣ်ယဃုဖံဖံစ့လိာ် ယဃုတဘၣ်အီၤ ဘၣ်ဖံစ့လိာ်တပာ်ဖျါထီၣ်သး ကမ့ၢ်ဘၣ်သ့ၣ်သ့ၣ် အဆ့ၣ်နီၤအဆံးတပျ့ၤဒံးဘၣ်. မၤကဒုးအိၣ်တဆူၣ်ဘၣ် သ့ၣ်နီၣ်ဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ် ဒီးတကးဒံးဘၣ် ပထံၣ်ဘၣ်လၢပအိၣ်တၢ်ဆိးတၢ်လီၢ်န့ၣ် ပဖိပလံၤသ့ၣ်တဖၣ်ဘၣ်ဟဲအါထီၣ်ဝဲဒၣ် ခီဖျိလၢတၢ်ဂ့ၢ် တၢ်ဒုးတၢ်ယၤသ့ၣ်တဖၣ်အဃိလီၤ. ကဒီးဘါထုကဖၣ်လၢဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် တၢ်အဂၤဒ်မၤစၢၤတသ့ဘၣ် မၤစၢၤသ့ဒၣ် ဘါထုကဖၣ်ဒီးတၢ်လၢပမၤသ့လၢပတူၢ်လိာ်ခီၣ်ဆၢအံၤန့ၣ် အဝဲသ့ၣ်တဖၣ်ကအိၣ်ဆူၣ်ချ့စ့ၢ်ကီး. စံးဘျုးကစၢ်ယွၤလၢဖိသ့ၣ်တဖၣ်ဒိးစဲဝံၤဂ့ၤဂ့ၤဘၣ်ဘၣ်လံ ဖိသ့ၣ်တဖၣ် ပစံးဘျုးကစၢ်လၢဒိးစဲဘၣ်ဂ့ၤဘၣ်ဘၣ် ဒီးပနာ်လၢအဝဲသ့ၣ်တဖၣ်ကဖျိထီၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးပသးခု လၢပဝဲသ့ၣ်တဖၣ် ပအိၣ်ဒံးဒီးတၢ်အခွဲးအယာ်ဒ်ခရံာ်တၢ်အိၣ်ဖှိၣ်ဖိအသိးန့ၣ် ပအိၣ်ဒီးပခရံာ်တၢ်မၢလီၤ လၢပကဘၣ်စးထီၣ်က့ၤပတၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တဂီၤညါအံၤပထံၣ်ဘၣ်ဝဲဒၣ် ညါတဘိ အပူၤကွံာ်တနွံခံနွံ ပတထံၣ်အီၤပသ့နီၣ်ဒိၣ်မး အကဲဘျီဒီးအဝဲဒၣ် ကစၢ်အဘျုးအဖှိၣ်လီၤ. အမဲာ်သံၣ်တခါလၢဟါမၢ်လံ ဒီးပကွၢ်ဝဲဒၣ်အိၣ်ဆူၣ်အိၣ်ချ့ ဒီးတဂီၤညါအံၤပထံၣ်ဘၣ်အီၤသးခုလၢဟဲဘူၣ်ဟဲဘါသကိးတၢ်ဒီးပှၤဒီးပဆၢလၢအဝဲဒၣ် ကဘါထုကဖၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒီးပဒီပုၢ်ဝဲၢ်လၢ ချုးန့ၢ်ဝဲဒၣ်တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ် မ့ၢ်အိၣ်ဒီးပဆၢဂ့ၤဆၢဝါသ့ၣ်တဖၣ်လီၤ. ပသးခုဒိၣ်မးလၢတနွံညါအံၤတီၢ်ပူၤပအိၣ်ဒီးဖိခံဂၤ လၢကစၢ်ယွၤအဘျုးအဖှိၣ်အဃိ ဒိးတ့ဒိးဖျီဘၣ်အသးခံဒွဲၣ် ကစၢ်ယွၤအဘျုးအဖှိၣ်ပသးခုဒိၣ်မး ပမ့တမ့ၢ်တၢ်နီတမံၤဘၣ်ဆၣ် ပမၤသကိးဘၣ်တၢ်လၢဖိပလံၤသ့ၣ်တဖၣ် ဒိးတ့ဒိးဖျီဘၣ်အသးလၢယွၤဒီးပှၤကညီအမဲာ်ညါအဃိန့ၣ်လီၤ. မ့ၢ်တၢ်တခါ လၢပစံးဘျုးက့ၤကစၢ်ယွၤဒိၣ်ဒိၣ်အါအါစ့ၢ်ကီးန့ၣ်လီၤ. ဒီးပကသး ပကရူၢ်ဝဲဒၣ်ပမီထိၣ် လၢခံကွဲးနီၣ်တၢ်ခိၣ် 7 ဆၢဖိ 14 ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်တဆၢ ဝံၤဒီး ပညါတဘိ အဝဲဒၣ်ကဆှၢပှၤလၢတၢ်ထုကဖၣ် တမ့ၢ်ထဲပမၢညါတဘိတဂၤဘါထုကဖၣ်ဘၣ် လၢတၢ်သးတဖျၢၣ်ဃီ ပကပိာ်ထွဲသကိး ဒီးအၢၣ်လီၤသကိး တၢ်ထုကဖၣ်လၢသးတဖျၢၣ်ဃီ ဝံၤဒီးပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် ဝံၤဒီး လၢခံကတၢၢ်အံၤကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်တီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ် အဆၢကတီၢ်. ပဃ့ဘါထုကဖၣ်သကိးလၢသးတဖျၢၣ်ဃီကိးဂၤဒဲး. ယွၤဒီးပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်မူပာ်ဂဲၤပှၤ, နဟ့ၣ်ပှၤတၢ်မူအသါ, ပဟးသ့က့ၤသ့, ပထံၣ်တၢ်, ပနၢ်ဟူတၢ်, အဃိသတးဒီးပၢ်စီဆှံယွၤဧၢ, ပဟဲဆူနခီၣ်ထံးမဲာ်ညါ, ဒီးပပာ်ဖှိၣ်ထီၣ်ပသးလၢသးတဖျၢၣ်ဃီဒ်သိး ပကဘူၣ်ထီၣ်ဘါထီၣ်နၤ, စံးဘျုးဘၣ်နၤ, တကးဒံးဘၣ် ဃ့သကွံာ်ကညးဘၣ်တၢ်လၢနအိၣ်ဒံးအဃိသတးဒီး တၢ်ဘျုးဒိၣ်မးလီၤပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ, မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပှၤမ့ၢ်အိၣ်မူအခါအဃိသတးဒီး ပဘူၣ်ထီၣ်ဘါထီၣ်ဘၣ်နၤသ့လီၤ. ပစံးဘျုးဘၣ်နၤသ့လီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ, ခီဖျိလၢကစၢ်ခရံာ်အသွံၣ်စီဆှံအဃိသတးဒီး ပနုာ်လီၤဘၣ်ဆူနခီၣ်ထံးမဲာ်ညါပှဲၤဒီးတၢ်သဘျ့, ဒီးပအိၣ်ဒီးတၢ်ဆိၣ်ဂ့ၤလၢနဟ့ၣ်ပှၤသ့ၣ်တဖၣ်အဃိသတးဒီး ပစံးဘျုးနၤဒိၣ်မးလီၤ. ပၢ်စီဆှံယွၤဧၢ, ပမ့တမ့ၢ်လၢပှၤတၢ်ဒဲးဘးဖိဘၣ်ဆၣ်သနာ်က့ဒီး ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ် ထီဘိပအိၣ်ဒီးတၢ်သရူးကမၣ်သ့ၣ်တဖၣ် တၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဝံသးစူၤ ကွၢ်ကပာ်ကွံာ်ကယဲၢ် ပတၢ်ဂံၢ်စၢ်ဘါစၢ် တၢ်သရူးကမၣ်သ့ၣ်တဖၣ်ခဲလၢာ်ခဲဆ့ဒီး မၤစၢၤဘၣ်ဒ်သိးပတၢ်ဃ့ကညးနၤအံၤ ကကၢကီၣ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. ပပာ်ဖှိၣ်ထီၣ်ပသးအါဒံအါဂၤလီၤ. လၢသရိာ်စိမိၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤလၢလီၤဘူလီၤယံၤသ့ၣ်တဖၣ် တကးဒံးဘၣ် လၢထံဂၤကီၢ်ဂၤသ့ၣ်တဖၣ်, တၢ်ဆၢကတီၢ်တဒ်သိးဘၣ်, တၢ်အိၣ်သးတဒ်သိးဘၣ်, ဘၣ်ဆၣ်သနာ်က့ဒီး ပပာ်ဖှိၣ်ထီၣ်ပသးလၢသးတဖျၢၣ်ဃီ, ဒီးပဃ့သကွံာ်ကညးတၢ်လၢနၤန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါလၢနအိၣ်လၢပသိးပကျါ, ဒီးနနၢ်ဟူပတၢ်ထုကဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. ပစံးဘျုးနၤလၢပဟဲဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့လီၤ. ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ, တၢ်သုးလီၢ်သုးကျဲ, တၢ်ဃ့ၢ်မှံဟးဖျိးအဆၢကတီၢ်, ပဝဲသ့ၣ်ပမံဘၣ်မုာ်မုာ်, ပအိၣ်ဘၣ်ဂ့ၤဂ့ၤ, ပအီၣ်ဘၣ်ဂ့ၤဂ့ၤအဃိသတးဒီး ပကြၢးစံးဘျုးနၤအါထီၣ်အါထီၣ်ထီဘိတဘိယူၢ်ဃီလီၤ. တၢ်ဘျုးဒိၣ်မးလၢနမၤဘၣ်ပှၤတၢ်ဂ့ၤခဲလၢာ်အဃိလီၤ. တနံၤညါအံၤ မ့ၢ်မုၢ်နံၤလၢနတ့လီၤ, ဒီးမ့ၢ်မုၢ်နံၤလၢအဂ့ၤလီၤ. တၢ်ဘျုးဒိၣ်မးလီၤ. ပစံးဘျုးနၤဒိၣ်မးလၢတဂီၤညါအံၤ ပနၢ်ဟူဘၣ်နကလုၢ်ကထါ လီၤတံၢ်လီၤဆဲးခီဖျိ နဖိခွါသရၣ် ဒုးသ့ၣ်နီၣ်ထီၣ်ပှၤ ဒုးသ့ၣ်ညါပှၤလၢ ပမ့ၢ်ပှၤသ့ၣ်တဖၣ်လၢ အဟဲလၢကစၢ်ယွၤအအိၣ်, ဒီးတကးဒံးဘၣ် ကစၢ်ယွၤအၢၣ်လီၤပာ်စၢၤလၢပမ့ၢ်က့ၤန့ၣ် ပကက့ၤဘၣ်ဆူကစၢ်ယွၤအအိၣ်လီၤ. ဒီးပမ့ၢ်ကစၢ်ယွၤအဖိလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်လီၤ. အဃိသတးဒီး ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤဆီန့ၣ် ပအၢၣ်လီၤတီတီသ့လီၤ. တၢ်ဘျုးဒိၣ်မးလၢနတ့လီၤပှၤ, ဒီးနဟ့ၣ်ပှၤတၢ်စိတၢ်ကမီၤ, နဟ့ၣ်ပှၤသးစီဆှံလၢကပၢပၢၤပှၤလၢပပူၤ, ဒ်သိးပကအိၣ်မူပှဲၤဒီးတၢ်ဘၣ်နသး, လီၣ်ဖျါထီၣ်နလၤကပီၤနစိကမီၤလီၤ. တၢ်ဘျုးဒိၣ်မးလီၤ. ကစၢ်ယွၤဧၢ, ဆိၣ်ဂ့ၤဘၣ်နဖိခွါလၢဟ့ၣ်ခီဟ့ၣ်နီၤနကလုၢ်တဂီၤညါအံၤ, ဆိၣ်ဂ့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးလၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်ခဲဆ့, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကမ့ၢ်တၢ်ဃုထၢသပှၢၤဖးဒိၣ်လၢနဘီနမုၢ်အဂီၢ်ကသ့, ဆိၣ်ဂ့ၤကယဲၢ်ပှၤလၢဘၣ်ဃးဒီးအီၤသ့ၣ်တဖၣ်ခဲလၢာ်ခဲဆ့, ကိးဒံကိးဂၤဒဲးလၢတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢနပာ်မူပာ်ဂဲၤပှၤ တုၤလၢလါမၤရှး 17 သီလံ. ပၢ်သးဘိယွၤဧၢ, တနံၤညါအံၤ ဆိၣ်ဂ့ၤဘၣ်ကယဲၢ်ပှၤလၢဒိးန့ၢ်ဘၣ် တၢ်အိၣ်ဖျဲၣ်ဆၢက့ၤမုၢ်နံၤသ့ၣ်တဖၣ် ကိးဒံကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်လါမၤရှးဘီသ့ၣ်တဖၣ် ကိးဂၤဒဲး ဒိးဆံးပြံသွါခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ, ဒီးဒ်ဒိးန့ၢ်နံၤသးခုအသိးဒီး ပၢ်စီဆှံယွၤဧၢ, အတၢ်အိၣ်မူဆူညါစ့ၢ်ကီး ကအးလီၤလၢနစုပူၤ, ဒီးကအိၣ်မူပှဲၤဒီးတၢ်ဘၣ်နသး, ကမၤလၤကပီၤဘၣ်နၤလၢအဝဲသ့ၣ်တၢ်အိၣ်မူပူၤခဲလၢာ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢအကျါန့ၣ် ပဖိမုၣ်ဝါမ့ၤဖီ, တနံၤညါအံၤပသ့ၣ်ညါဘၣ်လၢအဝဲပှဲၤထီၣ်ဝဲဒၣ် 27 နံၣ်အဃိသတးဒီး ပစံးဘျုးနၤဒိၣ်မး စးထီၣ်လၢအိၣ်ဖျဲၣ်တုၤလၢ 27 နံၣ်တနံၣ်ဒၣ်လဲာ် နပၢဆှၢအီၤတုၤလၢမုၢ်မဆါတနံၤအဃိ တၢ်ဘျုးဒိၣ်မးလီၤ. ဒ်အမ့ၢ်သးစၢ်အသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢနီၢ်ခိနီၢ်သးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ကအိၣ်စ့ၢ်ကီးဒီးအတၢ်ပညိၣ်သ့ၣ်တဖၣ်လၢအတၢ်အိၣ်မူပူၤလီၤ. ကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ် လၢဒုးသးခု မိၢ်ပၢ်သရၣ်သမါသ့ၣ်တဖၣ်တကးဒံးဘၣ် လၢအတၢ်အိၣ်မူပူၤန့ၣ် ကကဲထီၣ်လိၣ်ထီၣ်တၢ် ဒီးကမ့ၢ်ပှၤတဂၤလၢမၤလၤကပီၤနၤလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤလၢ ပှၤလၢလါမၤရှးတသီညါအံၤန့ၣ် ပှၤလၢကဒိးန့ၢ်နံၤသးခုသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, ကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢ စံးဘျုးနၤလၢအတၢ်အိၣ်မူပူၤ, ဒီးခါဆူညါမုၢ်နံၤမုၢ်သီစ့ၢ်ကီး အဝဲသ့ၣ်ကလဲၤတၢ်လၢကစၢ်အဘျုးအဖှိၣ် အတၢ်အဲၣ်တၢ်ကွံ ဒီးက လီၣ်ဖျါထီၣ်ခရံာ်ဖိဟံၣ်ဖိဃီဖိတံၢ်နီၢ်အလၤကပီၤ, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိလၢအတၢ်အိၣ်မူပူၤ ကိးဒံကိးဂၤဒဲး ကိးဒူၣ်ဒဲးကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနံၤညါအံၤ ဒ်အမ့ၢ်နမုၢ်နံၤစီဆှံအသိးဒီး လၢဂီၤထၢၣ်သၢတၢ်ဘါအံၤ ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့လီၤ. ဒီးအိၣ်စ့ၢ်ကီးဒီးဂီၤထၢၣ်သၢ တၢ်အုၣ်သးတၢ်ဘူၣ်တၢ်ဘါအဆၢကတီၢ်, မုၢ်ဆါခီတၢ်ဘူၣ်တၢ်ဘါအဆၢကတီၢ်ဒီး သးစၢ်ကရၢအဆၢကတီၢ် လ့တၢ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဂီၤခီတၢ်အုၣ်သးတၢ်ဘူၣ်တၢ်ဘါ ပသ့ၣ်ညါဘၣ်လၢသရၣ်န့ၢ်ဘျုး အဝဲကအုၣ်သးခီဖျိကစၢ်အတၢ်မၤဂ့ၤသ့ၣ်တဖၣ် အတၢ်လဲၤခီဖျိလၢအတၢ်အိၣ်မူသ့ၣ်တဖၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်သူၣ်ဒူသးဒူ လၢနီၢ်ခိနီၢ်သးတကးဒံးဘၣ် အတၢ်အုၣ်သးသ့ၣ်တဖၣ်န့ၣ် ကကဲထီၣ်ဒၣ်ဝဲ တၢ်ဂံၢ်တၢ်ဘါလၢပှၤလၢဒိကနၣ်တၢ်ဖိသ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. မုၢ်ဆါခီတၢ်ဘူၣ်တၢ်ဘါစ့ၢ်ကီးအိၣ်စ့ၢ်ကီးဒီး တၢ်ကိၢ်ခါတၢ်မၤလိတၢ်ရဲၣ်လီၤကျၢၤလီၤသ့ၣ်တဖၣ်န့ၣ်လီၤ. ဒီးသးစၢ်တၢ်အိၣ်ဖှိၣ်သရၣ်လၢအမ့ၢ်သရၣ်ဟ့ၣ်သါ အဝဲကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ်လီၤ. ဖှူအီၤလၢကစၢ်အသးမုၢ်စီဆှံ ဒီးဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး ဒီးကတိၤတၢ်ခီဖျိအီၤ ဒီးဒုးသ့ၣ်ညါနပှၤဂီၢ်မုၢ်သ့ၣ်တဖၣ်လၢနကလုၢ်ကထါန့ၣ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဟါခီလီၤ လ့တၢ်တၢ်ဘူၣ်တၢ်ဘါ ကျဲးစၢးကရၢတၢ်ဘူၣ်တၢ်ဘါစ့ၢ်ကီး အိၣ်ဒီးပှၤလၢဘၣ်မူဘၣ်ဒါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်တၢ်ဘူၣ်တၢ်ဘါ တၢ်မၤလိလံာ်စီဆှံန့ၣ် ကအိၣ်ဝဲဒၣ်လၢသရၣ်ညိၣ်ထူအဟံၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤပၢ်သ့ၣ်တဖၣ် အဝဲသ့ၣ်မူထီၣ်ဂဲၤထီၣ် ထဲးဂံၢ်ထဲးဘါ ဒီးဂုာ်ကျဲးစၢးလၢမၤလိကစၢ်အကလုၢ်ကထါ တနွံဘၣ်တနွံန့ၣ်လီၤ. တၢ်ဘျုးဒိၣ်မးလၢပၢ်သ့ၣ်တဖၣ် မူထီၣ်ဂဲၤထီၣ်ဝဲ ဒီးကဲထီၣ်တၢ်ဒိဂ့ၤတဲာ်ဘၣ်လၢ ပဝဲသ့ၣ်ဖိလံၤမိၢ်ပၢ်သ့ၣ်တဖၣ် ဖိမါသ့ၣ်တဖၣ်အဂီၢ် လၢတၢ်အိၣ်ဖှိၣ်အဂီၢ်တကးဒံးဘၣ် ပနာ်ဒီးပသ့ၣ်ညါလၢ အဝဲသ့ၣ်န့ၣ် မုၢ်တနံၤကမ့ၢ်ပှၤသ့ၣ်တဖၣ်လၢ တီခိၣ်ရိၣ်မဲဟံၣ်ဒူၣ်ဃီထၢကိးဒူၣ်ဒဲး ဒီးဆှၢဖိမါသ့ၣ်တဖၣ်ဆူကစၢ်အခီၣ်ထံး လၢနီၢ်ခိမ့ၢ်ပဲာ်ပၢ် ဘၣ်ဆၣ်သနာ်က့ဒီး တမ့ၢ်ပှၤသ့ၣ်တဖၣ်လၢပာ်စၢ်လီၤအဂံၢ်ဘါဘၣ်. အဃိသတးဒီးလၢနီၢ်သးစ့ၢ်ကီး အဝဲသ့ၣ်မူထီၣ်ဂဲၤထီၣ် ထဲးဂံၢ်ထဲးဘါ ဒီးဆှၢဖိမါသ့ၣ်တဖၣ်လၢကစၢ်အကျဲမ့ၢ်တီကသ့န့ၣ် ဆိၣ်ဂ့ၤမၤစၢၤဘၣ်ပၢ်သ့ၣ်တဖၣ်ကိးဂၤဒဲး တကးဒံးဘၣ် ဆိၣ်ဂ့ၤဘၣ်နီၢ်သးအပၢ်သ့ၣ်တဖၣ်လၢ ဒုးနဲၣ်အဝဲသ့ၣ် သိၣ်လိနဲၣ်ယုာ်အဝဲသ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်စိတၢ်ကမီၤလၢအဟဲလၢကစၢ်သးဘိ ထးခိၣ်သ့ၣ်တဖၣ်လၢသိၣ်လိပၢ်သ့ၣ်တဖၣ်န့ၣ် ကအိၣ်ဒီးအထူအစီလၢကစၢ်ဟ့ၣ်အီၤ ဒီးတၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ပဆှၢထီၣ်စ့ၢ်ကီး ပၢ်သ့ၣ်တဖၣ်အတၢ်မၤလိလၢကစၢ်အစုပူၤန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပဘူၣ်ထီၣ်ဘါထီၣ်ဘၣ်ကစၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်သူၣ်က့သးပှၢ်သ့ၣ်တဖၣ် မိၢ်ပၢ်လၢသးပှၢ်လၢဟဲတကဲသ့ၣ်တဖၣ် လၢတၢ်ဘါယွၤလီၢ်သ့ၣ်တဖၣ်အိၣ်ဝဲဒၣ်အါမး, ဒီးမိၢ်ပၢ်သးပှၢ်လၢလီၢ်ယံၤသ့ၣ်တဖၣ်လၢဘါသကိးတၢ်ဒီးပှၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤနီၤကအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်ကိးဒံကိးဂၤဒဲး, လီၤဆီဒၣ်တၢ်ဖံဖံစ့လိာ် ပသ့ၣ်ညါဘၣ်လၢ ပတထံၣ်ဘၣ်အီၤလၢတၢ်ဘူၣ်တၢ်ဘါအမဲာ်ညါဘၣ်အဃိသတးဒီး ပသးကိၢ်စ့ၢ်ကီးလၢအဂီၢ်န့ၣ်လီၤ. ထီဘိထီဘိ အဝဲမ့ၢ်ဒိထီၣ်ထီလၢပဂီၢ်လီၤ. ထီဘိပသရၣ်ဒိၣ်တဲထီဘိလီၤ. တံၤဒီးအမိၢ်သးပှၢ်ဒီးအမံၤပှၢ်သ့ၣ်တဖၣ်ဒီးဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ်ဖံဖံစ့လိာ် အဝဲမ့ၢ်ပှၤတဂၤလၢအဲၣ်နၤဒီးသန့ၤသးလၢနၤဒီးသုးဘူးအသးလၢနမဲာ်ညါ ကိးဆၢကတီၢ်ဒဲးန့ၣ်လီၤ. ဒီးမ့ၢ်ကအိၣ်ဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်အဃိလီၤ. ပၢ်စီဆှံယွၤဧၢ, မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ, မ့ၢ်နဖိမုၣ်လၢအဲၣ်နၤတဂၤလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. လၢသးပှၢ်ဆၢကတီၢ် အတၢ်ကွၢ်ဆၢၣ်မဲာ်လၢနီၢ်ခိအဂံၢ်ဘါသ့ၣ်တဖၣ်စ့ၢ်ကီး ကစှၤလီၤဝဲလီၤ. ဘၣ်ဆၣ်သနာ်က့ဒီးဒိးန့ၢ်ဘၣ်ဖိမုၣ်ဖိခွါသ့ၣ်တဖၣ် အတၢ် ခုကယာ်လီၤတံၢ်လီၤဆဲးလီၤ. အဃိသတးဒီး ဟ့ၣ်က့ၤအီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ဟ့ၣ်အီၤတၢ်သူၣ်မံသးမုာ် ဒီးတၢ်သူၣ်ခုသးခုလၢကစၢ်အပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်တံၤဒီအမံၤပှၢ်စ့ၢ်ကီး လၢသးပှၢ်ဆၢကတီၢ် ထီဘိသုဘူၣ်သးလၢကစၢ်အခီၣ်ထံးန့ၣ်လီၤ. တံၤဒီအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢသန့ၤသးလၢနပာ်ဒိၣ်နါဃုာ်ဒီးဟံၣ်ဖိဃီဖိသ့ၣ်တဖၣ်လီၤ. တချုးလၢနုာ်လီၤတၢ်ဖံးတၢ်မၤန့ၣ် ထီဘိ ဟဲဃီၤဆူနခီၣ်ထံးမဲာ်ညါ ဒီးအးလီၤတၢ်ခဲလၢာ်လၢနစုပူၤလီၤ. အဃိသတးဒီး ဒ်နဆိၣ်ဂ့ၤတ့ၢ်အဝဲသ့ၣ်အသိး ဃုာ်ဒီးအဝဲသ့ၣ် KBC တၢ်ဆါဟံၣ် ပှၤမၤသကိးတၢ် ကသံၣ်သရၣ်သရၣ်မုၣ် ပှၤမၤတၢ်ဖိခဲလၢာ်ခဲဆ့ အဝဲသ့ၣ်ကဘၣ်ဘျုးဘၣ်ဖှိၣ်လၢနၤ ဒီးကမ့ၢ်တၢ်မၤလၤကပီၤနၤလၢအဝဲသ့ၣ်တၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလၢမိၢ်ပၢ်တနီၤ သရၣ်သမါခိၣ်နၢ်တနီၤ ဘါသကိးတၢ်ဒီးပှၤလၢ line ဖီခိၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢအဝဲသ့ၣ်အတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်တဖုအံၤ ပၢ်စီဆှံယွၤဧၢ, ပအိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ပသ့ၣ်ညါဘၣ်လၢမိၢ်ပၢ်သ့ၣ်တဖၣ်န့ၣ် မၤတ့ၢ်တၢ်လၢခရံာ်တၢ်အိၣ်ဖှိၣ်အဂီၢ်, ဒီးဆၢကတီၢ်ခဲအံၤန့ၣ် တနီၤဒုးဟဲဘါယွၤကဲဒံး, တနီၤဒုးဟဲဘါယွၤတကဲဘၣ်. ဘၣ်ဆၣ်သနာ်က့ဒီး ဒ်အမ့ၢ်ပှၤသ့ၣ်တဖၣ်လၢ အိၣ်စဲဘူးဒီးကစၢ်အသိးဒီး လၢသးပှၢ်ဆၢကတီၢ်အံၤ အဝဲသ့ၣ်ဆှၢဖိလံၤသ့ၣ်တဖၣ် ဆှၢခရံာ်တၢ်အိၣ်ဖှိၣ် လၢတၢ်ထုကဖၣ်ထီဘိန့ၣ် ပနာ်ဒီးပသ့ၣ်ညါ. အဃိသတးဒီး ပစံးဘျုးနၤလၢနဟ့ၣ်ပှၤမိၢ်ပၢ်သးပှၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိလီၤ. ပဆၢဂ့ၤဆၢဝါအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ လၢခီဖျိလၢထံၣ်ဘၣ် ခရံာ်တၢ်အိၣ်ဖှိၣ်လဲၤထီၣ်လဲၤထီ ဒီးမူထီၣ်ဂဲၤထီၣ်တကးဒံးဘၣ် ဖိလံၤသ့ၣ်တဖၣ် လဲၤတၢ်လၢကစၢ်အကျဲမ့ၢ်ကျဲတီအဃိဒီး အဝဲသ့ၣ်ကအိၣ်ဒီးတၢ်သးခုတၢ်သးမုာ်ဒီးတၢ်စံးဘျုးကစၢ်ထီဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်လၢအိၣ်ဒီးတၢ်မူထီၣ်ဂဲၤထီၣ်လီၤ. ပစံးဘျုးနၤလီၤ. အဝဲသ့ၣ်စးထီၣ်လၢတၢ်အိၣ်ဖှိၣ်သရၣ်ပှၤကွၢ်သိ ဒီးပှၤလၢဘၣ်မူဘၣ်ဒါ သရၣ်သးစၢ်မ့ၢ်ဂ့ၤ, ဒီးကရူၢ်ခိၣ်သ့ၣ်တဖၣ်မ့ၢ်ဂ့ၤ, ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ကိးဒံကိးဂၤဒဲးမ့ၢ်ဂ့ၤ, တၢ်တခါဂ့ၤဂ့ၤ အဝဲသ့ၣ်မၤသကိးတၢ်ပှဲၤဒီးတၢ်ဃူတၢ်ဖိးလၢအသနၢၣ်ဒၣ်ဝဲအဃိသတးဒီး ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်လဲၤထီၣ်လဲၤထီ ဒီးဘၣ်နသးအဃိသတးဒီး နပာ်ထီၣ်ထီအဝဲသ့ၣ်အဃိသတးဒီး ပစံးဘျုးနၤဒိၣ်မးလီၤ. နနာ်န့ၢ်ပှၤကွၢ်သိ မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီးနနာ်န့ၢ်အီၤ, ဒီးဒ်နနာ်န့ၢ်အီၤဒီးနဟ့ၣ်လီၤအီၤလၢကဘၣ်ပၢဆှၢခရံာ်တၢ်အိၣ်ဖှိၣ်တဖုအံၤအသိးဒီး မၤဝဲပှဲၤဒီးတၢ်လၢာ်ဂံၢ်လၢာ်ဘါတၢ်သူၣ်အိၣ်သးအိၣ်န့ၣ်လီၤ. မ့ၢ်ပှၤတဂၤလၢပာ်စီဆှံအသးဒိၣ်မး ဒီးမ့ၢ်ဒိၣ်ထီၣ်ထီလၢပဝဲသ့ၣ်ပဂီၢ်စ့ၢ်ကီးန့ၣ်လီၤ. မ့ၢ်နီၢ်သးအပၢ်လၢအဂ့ၤဒိၣ်မးလၢ သိၣ်လိနဲၣ်ယုၤပဝဲသ့ၣ် ဒုးအီၣ်ဒုးအီပဝဲသ့ၣ် နီၢ်သးအတၢ်အီၣ်သ့ၣ်တဖၣ်ထီဘိန့ၣ်လီၤ. အါစုအါဘျီဒ်မ့ၢ်ပှၤကညီအသိးဒီး ကအိၣ်စ့ၢ်ကီးဒီးနီၢ်ခိအတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, နီၢ်ခိနီၢ်သးကအိၣ်ဒီးအဂံၢ်အဘါအလၢအပှဲၤ, ဒ်ဒိးန့ၢ်ဘၣ်ဝဲ တၢ်ကူၣ်တၢ်ဆး တၢ်ဆိကမိၣ်လၢအဟဲလၢကစၢ်သးဘိအအိၣ်, ဒ်ဒိးန့ၢ်ဘၣ်ဝဲတၢ်ထံၣ်တၢ်နၢ်ဟူလၢအဟဲလၢကစၢ်သးဘိအအိၣ်အသိးဒီး မၤဝဲလၢာ်သးန့ၣ်လီၤ. အတၢ်ဆိကမိၣ်သ့ၣ်တဖၣ်, အတၢ်ဖံးတၢ်မၤသ့ၣ်တဖၣ်, အခီၣ်ထွဲသ့ၣ်တဖၣ်, တၢ်ခဲလၢာ်န့ၣ်မ့ၢ်ဒၣ်တၢ်မၤလၤကပီၤကစၢ်လီၤ. အဃိသတးဒီးအိၣ်ဒီးအီၤလၢတၢ်စံးတၢ်ကတိၤ, တၢ်လဲၤတၢ်က့ၤ, တၢ်ကူၣ်ထီၣ်ဖးလီၤ, တၢ်ဖံးတၢ်မၤခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်, ဒီးကကဲထီၣ်လိၣ်ထီၣ်တၢ်, ကမ့ၢ်တၢ်မၤလၤကပီၤကစၢ်ဖးဒိၣ်ဖးဒိၣ်လၢအတၢ်အိၣ်မူခါဆူညါကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပသရၣ်ဒိၣ်လၢလၢပှဲၤပှဲၤစ့ၢ်ကီး ဒ်နဆိၣ်ဂ့ၤတ့ၢ်အီၤအသိးန့ၣ်တက့ၢ်. တကးဒံးဘၣ် နဟ့ၣ်သးအီၤမၤသးဘိလၢကဲထီၣ်တၢ်ဂံၢ်တၢ်ဘါလၢအဂီၢ်, ဒီးဖိမုၣ်ဖိခွါလီၤအဲၣ်လီၤကွံလၢတၢ်န့ၢ်သါလၢအဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသရၣ်မုၣ်အနီၢ်ကစၢ်ဒၣ်ဝဲ အိၣ်ဒီးတၢ်ကစုဒုလီၤ. ဒီးအိၣ်ဒီးတၢ်နံၤကမှံထီဘိလီၤ. ကဲထီၣ်တၢ်ဂံၢ်တၢ်ဘါလၢပသရၣ်ဒိၣ်အဂီၢ်တကးဒံးဘၣ် အိၣ်ဒီးမူဒါလၢ ဘၣ်အံးထွဲကွၢ်ထွဲစၢၤ တၢ်လၢသရၣ်မၤတၢ်လၢတၢ်လီၢ်ခံသ့ၣ်တဖၣ်တကးဒံးဘၣ် အိၣ်ဒီးမူဒါလၢကဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ကလီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးနဟ့ၣ်အီၤတၢ်ကူၣ်သ့ နဟ့ၣ်အီၤတၢ်ဂံၢ်တၢ်ဘါ အဃိသတးဒီးပစံးဘျုးနၤလီၤ. ဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်ဖံးတၢ်မၤအပူၤ ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တကးဒံးဘၣ် ဖိမုၣ်ဖိခွါခံဂၤစ့ၢ်ကီး လီၤအဲၣ်လီၤကွံဒိၣ်မးလီၤ. တၢ်ဘျုးဒိၣ်မးလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢအဝဲသ့ၣ်တၢ်ဒိၣ်ထီၣ် ဒိၣ်ထီၣ်လၢထူကလုၢ်ယွၤကထါ အဖီလာ် ဒိၣ်ထီၣ်လၢမိၢ်ဂ့ၤပၢ်ဝါ ဖံဖုဂ့ၤဝါသ့ၣ်တဖၣ်အဖီလာ်အဃိသတးဒီး ကမ့ၢ်ပှၤသ့ၣ်တဖၣ်လၢ သ့ၣ်ညါနၤလၢဆံးဆံးလံၤလံၤ ဒီးဃံလၤလၢယွၤဒီးပှၤကညီအမဲာ်ညါ လၢအတၢ်ဒိၣ်ထီၣ် ကကဲထီၣ်လိၣ်ထီၣ် ဒုးသးခုမိၢ်ပၢ် မၤလၤကပီၤကစၢ်ကသ့အဂီၢ်န့ၣ် ပဆှၢထီၣ်ဖိမုၣ်ဖိခွါခံဂၤ ဒီးပဆၢဂ့ၤဆၢဝါအဝဲသ့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပသရၣ်ဒီးသရၣ်မုၣ်အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘၣ်န့ၣ်လီၤ. မိၢ်သးပှၢ်လၢဟီၣ်ကတၢၢ်စ့ၢ်ကီး ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ လၢတၢ်သးခုကစီၣ်တၢ်ဖံးတၢ်မၤန့ၣ် တတ့ၢ်စၢ်လီၤအဂံၢ်အဘါနီတစဲးဘၣ်. အဃိသတးဒီး ဒ်နသူတ့ၢ်အီၤအသိးဒီး ခါဆူညါမုၢ်နံၤမုၢ်သီ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုဒီး ကမၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤဒိၣ်ဒိၣ်မုၢ်မုၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်ဟဲလံနၤဒီးပသရၣ် အဝဲသ့ၣ်စ့ၢ်ကီးမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢနဘီနမုၢ်အီၤလၢာ်သးလီၤ. လီၤဆီဒၣ်တၢ်ပသရၣ်မုၣ် အဝဲ အတၢ်ကူၣ်ဘၣ်ကူၣ်သ့လၢတၢ်နဲၣ်လိယုၤတၢ်တီခိၣ်ရိၣ်မဲလၢတၢ်ဒ့တၢ်အူန့ၣ် တပာ်စၢ်လီၤအဂံၢ်ဘါနီတစဲးဘၣ်. မၤတကဲဒၣ်လဲာ်န့ၣ်ဟဲဝဲလီၤ. ဒီးဖဲအပူၤကွံာ်ပသ့ၣ်ညါဘၣ်လၢအခီၣ်ဖိန့ၣ်ညီၣ်န့ၣ်လီၤ. ဘၣ်ဆၣ်သနာ်က့ဒီးခဲအံၤပထံၣ်ဘၣ်အီၤ ကိးဆၢကတီၢ်ဒဲးဟ့ၣ်လီၤအတၢ်လၢ်ဖိဒီး တီခိၣ်ရိၣ်မဲပဝဲသ့ၣ်တဖၣ်လၢတၢ်ဒ့အဃိသတးဒီး ပစံးဘျုးနၤလၢ နသူဒံးအီၤတုၤလၢမုၢ်မဆါတနံၤအဃိလီၤ. ဆိၣ်ဂ့ၤဘၣ်ပသရၣ်မုၣ် ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ဖှံသးညီ ကမၤဘၣ်ဒ်နတၢ်ဖံးတၢ်မၤ ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပုၢ်ဝဲၢ်ခံခီယာ်ဘးစ့ၢ်ကီး အါတက့ၢ်မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်တၢ်ဖံးတၢ်မၤလီၤ. လီၤဆီဒၣ်တၢ်လၢဝ့ၢ်လၢၢ်ဒိၣ် ပသရၣ်ဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်အတၢ်အိၣ်အသးန့ၣ် ကီခဲကစီဒီလီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမၤဘံၣ်မၤဘၢအဝဲသ့ၣ်တုၤလၢမုၢ်မဆါတနံၤအံၤ အဝဲသ့ၣ်မၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤဒံး ဘူၣ်ထီၣ်ဘါထီၣ်ဘၣ်နၤဒံး တကးဒံးဘၣ် နလုၢ်အီၣ်လုၢ်အီဒံးအဝဲသ့ၣ်အဃိသတးဒီး ပစံးဘျုးနၤဒိၣ်မးလီၤ. တၢ်လုၢ်ဒိၣ်ပှ့ၤဆါ ဘၣ်ဆၣ်သနာ်က့ဒီးပၢ်ဧၢ, တနံၤဂီၢ်တနံၤဂီၢ်န့ၣ် နကတဲာ်ကတီၤတၢ်အဂ့ၤကတၢၢ်လၢ အဝဲသ့ၣ်အဂီၢ် ဒီးပှၤလၢအိၣ်လၢဝ့ၢ်လၢၢ်ဒိၣ်သ့ၣ်တဖၣ်အဂီၢ်အဃိသတးဒီး ပစံးဘျုးနၤလီၤ. ဝံသးစူၤ ဒီတဒၢဘၣ်အဝဲသ့ၣ်လၢနစုစီဆှံ ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီတၢ်မၤအၢမၤနးသ့ၣ်တဖၣ် ဒီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမၤဘၣ်ဒ်တၢ်သးခုကစီၣ်ပှဲၤ ဒီးတၢ်စံးဘျုးစံးဖှိၣ်နၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဆှၢထီၣ်ပသရၣ်သ့ၣ်တဖၣ် လၢ ဒီးပှၤခူဖိဝ့ၢ်ဖိသ့ၣ်တဖၣ်ဆူနခီၣ်ထံးမဲာ်ညါန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. လၢခရံာ်တၢ်အိၣ်ဖှိၣ်အပူၤအံၤ နဟ့ၣ်ပှၤ ပှၤသးစၢ်သ့ၣ်တဖၣ် ဒီးသးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်သရၣ်ဟ့ၣ်သး ဒီးပသရၣ်မုၣ်မူၡံအါ ဒီးဟံၣ်ဖိဃီဖိသ့ၣ်တဖၣ်အဃိလီၤ. တၢ်ဘျုးဒိၣ်မးလီၤ. မ့ၢ်ပှၤသးစၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးသးစဲလၢကစၢ်တၢ်ဖံးတၢ်မၤ ဟ့ၣ်လီၤအသးဒိၣ်မးန့ၣ်လီၤ. ဒီးခဲမုၢ်ဆ့ၣ်က အဝဲကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီးန့ၣ်လီၤ. ပစံးဘျုးဆိပာ်စၢၤနၤန့ၣ်လီၤ. သူအီၤလၢနဘီနမုၢ်အဂီၢ်လၢအတၢ်အိၣ်မူဆူညါ ဒီးကဘၣ်လဲၤဝဲကျဲဒ်လဲၣ်, ကဘၣ်မၤဒ်လဲၣ်, ဒုးသ့ၣ်ညါအီၤ, ဒုးထံၣ်အီၤ, ဒုးနၢ်ဟူအီၤ, ဒီးကမ့ၢ်တၢ်ဃုထၢသပှၢ်ဖးဒိၣ်လၢမၤလၤကပီၤကစၢ်သးဘိန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲမ့ၢ်လၢဖိဆံးအဃိသတးဒီး ပတထံၣ်ဘၣ်အီၤဒံးဘၣ်. ဘၣ်ဆၣ်ဒီးပနာ်ဒီးပသ့ၣ်ညါလၢတယံာ်တမီၢ်ဘၣ်ဒီး အဝဲကဟဲဘူၣ်ထီၣ်ဘါထီၣ်ယွၤလၢသရိာ်စိမိၤ ဃုာ်ဒီးဖိမုၣ်ဖိခွါသ့ၣ်တဖၣ်လီၤ. မ့ၢ်ပှၤတဂၤလၢသးစဲဒီးနၤဒီးသးခုလၢကစၢ်အတၢ်ဖံးတၢ်မၤအပူၤ အိၣ်ဒီး အီၤတၢ်သးဒူတကးဒံးဘၣ် ကစၢ်ဧၢ, နဟ့ၣ်အီၤတၢ်ကူၣ်တၢ်ဆးလၢအဂ့ၤအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ခါဆူညါမုၢ်နွံမုၢ်သီ သူဘၣ်ပသရၣ်မုၣ် ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိသတးဒီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တကးဒံးဘၣ် မိၢ်ပၢ်ခံခီယာ်ဘးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့မၤစၢၤဘၣ်န့ၣ်တက့ၢ်. ပသရၣ်မုၣ်အမိၢ်နီၢ်ကစၢ်ဒၣ်ဝဲအိၣ်ဒီး နှလုံးသွေးကြောကျဉ် အဃိသတးဒီး လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢကစၢ်ဒိၣ်မးန့ၣ်လီၤ. ဒီးပသရၣ်ဟ့ၣ်သါအမိၢ်စၢ်မ့ၢ်က့ အိၣ်ဒီးသွံၣ်ဆၢစံၣ်ဆၢအဃိသတးဒီး တဘျီဘျီန့ၣ် တၢ်မၤအီၤနးကစီဒီန့ၣ်လီၤ. အဝဲသ့ၣ်ကဘၣ်ကတဲာ်ကတီၤအသးလၢတၢ်အီၣ်တၢ်အီ လၢတၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့လီၤ. အဃိသတးဒီး အိၣ်ဘၣ်ဒီးနဖိမုၣ်ခံဂၤအံၤ လၢသးပှၢ်အဆၢကတီၢ် ဒ်မ့ၢ်ပှၤသ့ၣ်တဖၣ်လၢ သန့ၤသးလၢနၤဒီး စံးဘျုးနၤထီဘိဒီး ကမ့ၢ်တၢ်သးခုလၢအတၢ်အိၣ်မူပူၤ ကမၤလၤကပီၤဘၣ်ဒံးနၤဆူညါမုၢ်နွံမုၢ်သီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပထံၣ်ဘၣ်လၢအဝဲသ့ၣ်ဟ့ၣ်က့ၤအတၢ်လၢ် ခီဖျိတၢ်ဒ့တၢ်အူ, ခီဖျိတၢ်သူၣ်ဝံၣ်သးဆၢအဃိသတးဒီး ပသးခုဒိၣ်မးလီၤ. သးစၢ်တနီၤနီၤ အိၣ်လၢသုကရၢအချၢလီၤ. ပၢ်စီဆှံယွၤဧၢ, ထီဘိပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်ဒီးပမၤတသ့ဘၣ်. ပမၤသ့မ့ၢ်ဒၣ်ကစၢ်သးဘိလီၤ. အဃိသတးဒီး ဒုးထူၣ်ဖျဲးအဝဲသ့ၣ်လၢတၢ်စၢဃာ်အကလုာ်ကလုာ်, ဒီးအဝဲသ့ၣ်ကအိၣ်က့ၤဒီးသးလၢပီၢ်ယၢ်လီၤက့ၤအသး, ဒီးကဟဲက့ၤဆူသိကရၢၢ်ပူၤကသ့အဂီၢ်န့ၣ် မ့ၢ်ပတၢ်ဃ့ကညးကစၢ်သးဘိစ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်လၢအိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်, မ့ၢ်ပှၤမၤလိတၢ်ဖိသ့ၣ်တဖၣ် အါဒံအါဂၤစ့ၢ်ကီးန့ၣ်လီၤ. ပစံးဘျုးနၤလၢအဝဲသ့ၣ် ဒိးစဲးဝဲဝံၤဂ့ၤဂ့ၤဘၣ်ဘၣ်, ဒီးပနာ်လၢကဖျိထီၣ်ဂ့ၤဂ့ၤဘၣ်ဘၣ်ကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ခါဆူညါမုၢ်နွံမုၢ်သီလၢအဝဲသ့ၣ်ကဘၣ်လဲၤခီဖျိသ့ၣ်တဖၣ်န့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, တကးဒံးဘၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သးဘိလၢတၢ်ကိးမံၤဒဲးအပူၤ, ဒီးအဝဲသ့ၣ်ကဘၣ်လဲၤကျဲဒ်လဲၣ်, ကဘၣ်မၤဒ်လဲၣ်, ကစၢ်သးဘိယွၤဧၢ, ဃုထၢန့ၢ်အဝဲသ့ၣ်, ဒုးသ့ၣ်ညါအဝဲသ့ၣ်, ဒီးဆှၢအဝဲသ့ၣ်လၢကစၢ်အစုစီဆှံစ့ၢ်ကီး, မ့ၢ်ပတၢ်ဃ့ကညးကစၢ်သးဘိလၢ ပှၤသးစၢ်သ့ၣ်တဖၣ်အဂီၢ်န့ၣ်လီၤ. ပအိၣ်ဒီး တီၢ်ဘျီကၠိဖိဒံဖိသၣ်သ့ၣ်တဖၣ်, ဒီးမုၢ်ဃုနံၤတၢ်မၤလိဖိဒံဖိသၣ်သ့ၣ်တဖၣ် အါမးန့ၣ်လီၤ. တၢ်ဘျုးဒိၣ်မးလီၤ. အဝဲသ့ၣ်တဖၣ်လၢနီၢ်ဆံးဆံးအခါဒၣ်လဲာ် ဒိၣ်ထီၣ်လၢကစၢ်အကလုၢ်ကထါအပူၤအဃိသတးဒီး ပနာ်လၢအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်, ပာ်ဒိၣ်ကစၢ်, လဲၤတၢ်လၢတၢ်ဘၣ်ကစၢ်အသးလီၤ. ဆှၢအဝဲသ့ၣ်လၢကစၢ်အကျဲမ့ၢ်ကျဲတီ, ဒီးအိၣ်ဒီးအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပှၤသ့ၣ်တဖၣ်လၢ ဒုးသးခုမိၢ်ပၢ်သရၣ်သမါ ဒီးမၤလၤကပီၤကစၢ်သးဘိလၢအတၢ်အိၣ်မူပူၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တီၢ်ဘျီကၠိသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, Saturday School သရၣ်သမါသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်စ့ၢ်ကီးဟ့ၣ်လီၤအဆၢကတီၢ် ဟ့ၣ်လီၤအသးလၢ ဖိဒံဖိသၣ်သ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, နသုတ့ၢ်အဝဲသ့ၣ်လၢ ကမၤယူၤဖိဒံဖိသၣ်သ့ၣ်တဖၣ်လၢအတၢ်ဒိၣ်ထီၣ်လၢ ကစၢ်အကလုၢ်ကထါလီၤ. အဃိသတးဒီးဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤဒီး ခါဆူညါမုၢ်နွံမုၢ်သီစ့ၢ်ကီး အဝဲသ့ၣ်ကဟ့ၣ်ဘၣ်ဒံး ကဟ့ၣ်လီၤဘၣ်ဒံးအဆၢကတီၢ်လၢကစၢ်အဂီၢ်, ကမၤလၤကပီၤဘၣ်ဒံး ကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်လၢသိၣ်လိနဲၣ်ယုၤ ဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူမ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဟ့ၣ်လီၤအသးလၢာ်လၢာ်ဆ့ဆ့န့ၣ်လီၤ. အဃိသတးဒီးဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်ဒီး စဲးဖီကဟၣ်လၢတၢ်ရၤလီၤကစၢ်အကလုၢ်ကထါလၢ ပှၤအိၣ်လၢထံဂၤကီၢ်ဂၤသ့ၣ်တဖၣ်လၢလီၢ်ယံၤသ့ၣ်တဖၣ် ကနၢ်ဟူဘၣ်ဝဲ ကဘူၣ်ထီၣ်ဘါထီၣ်ဘၣ်ကစၢ်သးဘိန့ၣ်လီၤ. ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပဖိမုၣ်လၢဖီၣ်စဲးကဖီကဟၣ် ဒ်နဟ့ၣ်အီၤတၢ်ကူၣ်ဘၣ်ကူၣ်သ့အသိးဒီး အဝဲမ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ် လၢအသနၢၣ်ဒၣ်ဝဲလၢာ်သးစ့ၢ်ကီးန့ၣ်လီၤ. မ့ၢ်သးစၢ်လီၤ. ပၢ်စီဆှံယွၤဧၢ, အိၣ်ဒီးအတၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢအတၢ်အိၣ် မူပူၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအတၢ်ပညိၣ်သ့ၣ်တဖၣ်န့ၣ် ကမ့ၢ်ဒၣ်ဝဲတၢ်ဘၣ်နသးဒီးကလၢပှဲၤဝဲကသ့အဂီၢ်စ့ၢ်ကီးန့ၣ်, ပအးလီၤပဖိမုၣ်လၢဖီၣ်စဲးဖီတကဟးတဂၤအံၤလၢနစုပူၤလၢာ်လၢာ်ဆ့ဆ့လီၤ. အအိၣ်ဒီးတၢ်တိစၢၤမၤစၢၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. နဟ့ၣ်အီၤတၢ်ကူၣ်သ့ အဝဲတပာ်ခူသူၣ်ဝဲဘၣ်. အဃိသတးဒီးပစံးဘျုးနၤလၢနဟ့ၣ်ပှၤဖိမုၣ်လုၢ်ဒိၣ်ပှ့ၤဒိၣ်ဒ်အံၤလီၤ. ဆိၣ်ဂ့ၤအမိၢ်ပၢ် အပုၢ်အဝဲၢ်သ့ၣ်တဖၣ်, ပှၤလၢအဘၣ်ဃးဒီးအီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး, ဟ့ၣ်လီၤအသးလၢနဘီနမုၢ်အဂီၢ်လၢတၢ်သ့အိၣ်ဒီးအီၤစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဖဲပအိၣ်ဒီးတၢ်မုာ်တၢ်ခုၣ် ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့အဆၢကတီၢ်, ပသ့ၣ်နီၣ်ထီၣ်ဘၣ် ပပုၢ်ပဝဲၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်လၢ ဘၣ်သုးလီၢ်သုးကျဲ ဒီးဘၣ်ဃ့ၢ်မှံဟးဖျိးသ့ၣ်တဖၣ် အိၣ်ဝဲဒၣ်အါထီၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ပဃ့ကညးနၤလီၤ. တၢ်လၢပတူၢ်တန့ၢ်ခီၣ်တကဲဘၣ်န့ၣ် နအၢၣ်လီၤပှၤလၢနတဒုးကွၢ်ဆၢၣ်မဲာ်ပှၤဘၣ်လီၤ. တၢ်ကီတၢ်ခဲသ့ၣ်တဖၣ်န့ၣ် နမ့ၢ်ဒုးကွၢ်ဆၢၣ်မဲာ်ပှၤဒၣ်လဲာ်န့ၣ် နအီၣ်ဟိထီၣ်တၢ်ပူၤဖျဲးအကျဲ နကလုၢ်တီတီလိၤလိၤလၢပဂီၢ်န့ၣ်လီၤ. ဒီးပနာ်ဒီးပသ့ၣ်ညါလီၤ. အဃိသတးဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပပုၢ်ပဝဲၢ်ထံဖိကီၢ်ဖိသ့ၣ်တဖၣ် အတၢ်အိၣ်သး ကအိၣ်ဒီးတၢ်သူၣ်ဖှီၣ်သးယာ်, ကအိၣ်ဒီးတၢ်ကိၢ်တၢ်ဂီၤ, ကအိၣ်ဒီးတၢ်ကီတၢ်ခဲအကလုာ်ကလုာ်စ့ၢ်ကီးန့ၣ်လီၤ. ဝံသးစူၤ ပၢ်စီဆှံယွၤဧၢ, မၤစၢၤဘၣ်အဝဲသ့ၣ်အိၣ်တပူၤလၢ်လၢ်, လဲၤတုၤတပူၤလၢ်လၢ်, ကပူၤဖျဲးဒီးတၢ်ကီတၢ်ခဲတၢ်မၤအၢမၤနး, ကတုၤဘၣ်လၢတၢ်လီၢ်လၢဒိးန့ၢ်ဘၣ်တၢ်မၤစၢၤ, တၢ်လီၢ်လၢအိၣ်ဘၣ် ဘံၣ်ဘံၣ်ဘၢဘၢကသ့အဂီၢ်, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢခရံာ်တၢ်အိၣ်ဖှိၣ်စ့ၢ်ကီး အိၣ်ဒီးပပုၢ်ပဝဲၢ်ဒ်န့ၣ်သ့ၣ်တဖၣ်, ဒီးပသ့ၣ်ညါလၢနဆှၢလီၤန့ၢ်ပှၤအဃိသတးဒီးပစံးဘျုးနၤလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီး မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်သနာ်က့ဒီး ကသ့ဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲသ့ၣ်တဖၣ် လၢတၢ်ကီတၢ်ခဲအပူၤဒၣ်လဲာ်, ကမ့ၢ်ပှၤသ့ၣ်တဖၣ်လၢစံးဘျုးကစၢ်သ့အဂီၢ်န့ၣ် ပၢ်စီဆှံယွၤဧၢ, ဟ့ၣ်ဆူၣ်ထီၣ်အဝဲသ့ၣ်တၢ်ဂံၢ်တၢ်ဘါလၢအပှဲၤစ့ၢ်ကီးန့ၣ်တက့ၢ်. သးလၢအဒ့ဒီ သးလၢအလီၤဘှါ သုတအိၣ်တဂ့ၤ, မ့မ့ၢ်တခီ ကနာ်ကစၢ်လီၤတံၢ်လီၤဆဲး, ဒီးကအၢၣ်လီၤတၢ်ဘၣ်ကစၢ်အသးလီၤတံၢ်လီၤဆဲးကသ့အဂီၢ်န့ၣ် ဝံသးစူၤ ဟ့ၣ်ဆူၣ်ထီၣ်ဘၣ်အဝဲသ့ၣ်အဂံၢ်အဘါကိးဂၤဒဲးန့ၣ်တက့ၢ်. ပမၤစၢၤအဝဲသ့ၣ်လၢစုလၢခီၣ်တသ့ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤဧၢ, နမၤစၢၤအဝဲသ့ၣ်သ့လီၤ. အဃိသတးဒီး ပအးလီၤပုၢ်ဝဲၢ်ဒ်န့ၣ်သ့ၣ်တဖၣ်, ထံဖိကီၢ်ဖိဒ်န့ၣ်သ့ၣ်တဖၣ်ခဲလၢာ်ခဲဆ့လၢနစုပူၤလီၤ. ဝံသးစူၤ သးကညီၤဒီး လူလီၤဘၣ်တၢ်ဆိၣ်ဂ့ၤ လူလီၤဘၣ်တၢ်မၤစၢၤ လၢအဝဲသ့ၣ်အဂီၢ်လၢလၢပှဲၤပှဲၤ မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပှၤလၢဟဲတုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤသ့ၣ်တဖၣ်အဂီၢ် ပစံးဘျုးနၤလီၤ. ဘၣ်ဆၣ်ဒီးပှၤဘၣ်အိၣ်လၢက့ပူၤပှၤပူၤသ့ၣ်တဖၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်စ့ၢ်ကီးလၢပှၤဃ့ၢ်မှံဟးဖျိးအကျါန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤဒီတဒၢအဝဲသ့ၣ်, မၤပူၤမၤဖျဲးအဝဲသ့ၣ်, ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လုၢ်အီၣ်လုၢ်အီအဝဲသ့ၣ် လၢတၢ်လၢအလိၣ်ဒီးအဝဲသ့ၣ်တဖၣ်ကိးမံၤဒဲးန့ၣ် ကစၢ်သးဘိယွၤဧၢ, ဝံသးစူၤ မၤစၢၤဘၣ်န့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်သးဘိလီၤ. ထံဂ့ၢ်ကီၢ်ဂ့ၢ်ပနၢ်တပၢၢ်ဘၣ်. ကစၢ်အတၢ်ကူၣ်တၢ်ဆးဒ်လဲၣ်, ကစၢ်အတၢ်ကတဲာ်ကတီၤဒ်လဲၣ်, ပှၤကညီတသ့ၣ်ညါဘၣ်. ပှၤလၢဂုာ်ကျဲးစၢးတၢ်သ့ၣ်တဖၣ်လၢတၢ်မ့ၢ်တၢ်တီအဂီၢ်န့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးပှၤကညီအတၢ်ကူၣ်တၢ်ဆးန့ၣ် တမ့ၢ်တၢ်လီၤတံၢ်ဘၣ်. ကစၢ်အတၢ်သုးတၢ်ကျဲၤ, ကစၢ်အတၢ်အဆၢကတီၢ် မ့ၢ်တၢ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးပၢ်ဧၢ, ပဝဲသ့ၣ် ပှၤစူၢ်တၢ်နာ်တၢ်ဖိသ့ၣ်တဖၣ်လီၤဆီဒၣ်တၢ်, ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢနပူၤ, ဒီးပကသ့ဂံၢ်ထီၣ်တၢ်ဆိၣ်ဂ့ၤလၢပဒိးန့ၢ်သ့ၣ်တဖၣ်, ပကသ့စံးဘျုးကစၢ်ယွၤ ထီဘိထီဘိယူၢ်ဃီကသ့ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပၢ်သးဘိယွၤဧၢ, ပခရံာ်တၢ်အိၣ်ဖှိၣ် ခိၣ် ပပုၢ်ပဝဲၢ်သ့ၣ်တဖၣ် ခူၣ်ဝဲဒၣ်ထံပူၤတခါဒီး ခဲအံၤန့ၣ် ပသ့ၣ်ညါဘၣ်လၢ ထံဟဲထီၣ်တစဲးလံန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပနာ်လၢ နကဟ့ၣ်ထီၣ်ထံဂ့ၤဂ့ၤဘၣ်ဘၣ် လီၤတံၢ်လီၤဆဲးလီၤ. အဃိသတးဒီး ပစံးဘျုးဆိပာ်စၢၤနၤလီၤ. အိၣ်ဒီးကယဲၢ်ပှၤမၤတၢ်ဖိသ့ၣ်တဖၣ်ကိးဒံကိးဂၤဒဲး, ကအိၣ်ဒီးပဝဲသ့ၣ်ဖိလံၤသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်နာ်အဂၢၢ်အကျၢၤ, ပကနာ်လၢကစၢ်ကဟ့ၣ်ထီၣ်ပှၤထံ, ဒီးပှၤကသူဘၣ်ထံဂ့ၤဂ့ၤဘၣ်ဘၣ်, ဒီးပကအိၣ်ဒီးတၢ်စံးဘျုးနၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ထံပူၤတပူၤအံၤ ဒ်သိးနစိနကမီၤ နလၤကပီၤကလီၣ်ဖျါထီၣ်အသး ခီဖျိထံပူၤတပူၤအံၤ, ဒီးပှၤလၢခူၣ်ထံပူၤသ့ၣ်တဖၣ်ဒီး ကထံၣ်ဘၣ် နစိနကမီၤ နလၤကပီၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးလီၤ. လၢခရံာ်တၢ်အိၣ်ဖှိၣ်အပူၤအံၤ ပသ့ၣ်ညါဘၣ်လၢပှၤဆူးပှၤဆါသ့ၣ်တဖၣ်ကအိၣ်စ့ၢ်ကီးန့ၣ်လီၤ. လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. ပဃ့တၢ်လၢပှၤဆူးပှၤဆါသ့ၣ်တဖၣ်အဂီၢ်လီၤ. တၢ်ဆူးတၢ်ဆါသ့ၣ်တဖၣ်ဒုး အိၣ်ဝဲဒၣ်အကလုာ်ကလုာ်လီၤ. ပတဲတသ့ဘၣ် ဘၣ်ဆၣ်ဒီး ဒ်ပမ့ၢ်ပှၤကညီအသိးဒီး နတ့လီၤပှၤ ပအိၣ်ဒီးသွံၣ်ထံ ထူၣ်ပျၢ်ဃံကွဲသ့ၣ်တဖၣ်ခဲလၢာ်ခဲဆ့လီၤ. ဒီးနသ့ၣ်ညါခဲလၢာ်ခဲဆ့လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကယဲၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်, တၢ်ဆါအကလုာ်ကလုာ်သ့ၣ်တဖၣ်န့ၣ် ဝံသးစူၤမၤဘျါက့ၤ, ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဆိၣ်ဂ့ၤဘၣ်သရၣ်သရၣ်မုၣ်လၢ ကူစါယါဘျါအဝဲသ့ၣ်တဖၣ်, ဒ်နပာ်လီၤအဝဲသ့ၣ်ဒီးနဟ့ၣ်ဘၣ်တၢ်ကူၣ်ဘၣ်ကူၣ်သ့အသိး အဝဲသ့ၣ်မၤဝဲအဂ့ၤကတၢၢ်စ့ၢ်ကီးန့ၣ်လီၤ. အဃိသတးဒီး ပှၤဆူးပှၤဆါသ့ၣ်တဖၣ် ကဘျါက့ၤဝဲ ခီဖျိကစၢ်အတၢ်အဲၣ်တၢ်သးကညီၤ, ဒီးကအိၣ်ဒီးတၢ်စံးဘျုးကစၢ် ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤလူလီၤဘၣ်နတၢ်အဲၣ်တၢ်သးကညီၤ လၢပှၤဆူးပှၤဆါသ့ၣ်တဖၣ်အလိၤစ့ၢ်ကီးန့ၣ်တက့ၢ်. ပှၤဘၣ် cancer သ့ၣ်တဖၣ်အိၣ်ဝဲဒၣ်အါမးကီခဲလီၤ. ဘၣ်ဆၣ်သနာ်က့ဒီးပၢ်ဧၢ, လၢနဂီၢ်တၢ်ကီတအိၣ်ဘၣ်. အဃိသတးဒီး ဝံသးစူၤသးကညီၤဒီးမၤဘျါဘၣ်က့ၤအဝဲသ့ၣ်န့ၣ်တက့ၢ်. ပှၤအိၣ်ဒီးသွံၣ်ဆၢစံၣ်ဆၢသ့ၣ်တဖၣ်စ့ၢ်ကီး, ပှၤအိၣ်ဒီးကလံၤတၢ်ဆါသ့ၣ်တဖၣ်စ့ၢ်ကီး, ပှၤလၢဘၣ်ကးအသးမ့ၢ်ဂ့ၤ, ဘၣ်ကးအသးလၢ cancer သ့ၣ်တဖၣ်မ့ၢ်ဂ့ၤ, ဘၣ်အီ cancer ကသံၣ်တဖၣ်မ့ၢ်ဂ့ၤ, ပှၤလၢဘၣ်သ့အကလံၤသ့ၣ်တဖၣ်မ့ၢ်ဂ့ၤ, ထီဘိထီဘိပနၢ်ဟူဘၣ် ပသရၣ်ဒိၣ်ဆှၢထီၣ်လၢ နအိၣ်တလီၢ်လီၢ်ကိးနံၤဒဲးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်န့ၣ်တက့ၢ်. ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးဘၣ်ကွဲးကါအသး စုကၢ်ခီၣ်ကၢ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီး လ့ဘဲနၤတၢ်ဆါသ့ၣ်တဖၣ်, အယံာ်ဘျါလ့ဘဲနၤသ့ၣ်တဖၣ်, ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးသွံၣ် cancer သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, နမ့ၢ်တၢ်မူအကစၢ်လီၤ. နမၤဘျါသ့ခဲလၢာ်လီၤ. အဃိသတးဒီးပဃ့ကညးနၤလီၤ. ဝံသးစူၤသးကညီၤလူလီၤဘၣ်နတၢ်အဲၣ်တၢ်သးကညီၤလၢအဝဲသ့ၣ်ဒီးမၤဘျါဘၣ်က့ၤန့ၣ်တက့ၢ်. ဆၢကတီၢ်ခဲအံၤ တၢ်ကိၢ်ထီၣ်ဖးဒိၣ်လံ, ဒီးဖိသၣ်သ့ၣ်တဖၣ်မ့ၢ်ဂ့ၤ, သးပှၢ်သ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်ယီၤအူ, တၢ်ကိးယူၤဆါ, တၢ်ကူးသ့ၣ်တဖၣ်, ဒီးပှၤအါဂၤဒုးတဲဒၣ်လၢ COVID နောက်ဆက်တွဲ န့ၣ်လီၤ. ဘၣ်ဆၣ်သနာ်က့ဒီး လၢနဂီၢ်နမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အဃိသတးဒီး လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်, ဖိဒံဖိသၣ်ဆံးသ့ၣ်တဖၣ်, မၤပူၤမၤဖျဲးဝဲသ့ၣ်ဒီးတၢ်ဆူးတၢ်ဆါ တၢ်လိၤကိၢ်ယီၤအူ တၢ်တကံတကးသ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်က့ၤဝဲ ဘၣ်လီၢ်ဘၣ်စး ကအိၣ်ဒီးတၢ်သးခုတၢ်စံးဘျုးနၤကသ့အဂီၢ်န့ၣ် ပၢ်စီဆှံယွၤဧၢ, ပဃ့ကညးနၤန့ၣ်လီၤ. ဆိၣ်ဂ့ၤဘၣ်လီၤဆီဒၣ်တၢ်သရၣ်မုၣ် မနါၡ့မိၣ်, ပသ့ၣ်ညါဘၣ်လၢအဝဲအကၠီညၣ်ဒီးဟးတသ့ဘၣ်န့ၣ်လီၤ. ထီဘိထီဘိမ့ၢ်ပှၤတဂၤလၢအိၣ်ဒီးတၢ်နံၤကမှံတၢ်သးခု, ဒီးဘူၣ်ထီၣ်ဘါထီၣ်နၤလၢသရိာ်စိမိၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, မၤဝဲလၢာ်သးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, သးကညီၤဒီးမၤဘျါဘၣ်က့ၤအီၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဘၣ်လီၢ်ဘၣ်စး, ဒီးကအိၣ်ဒီးတၢ်စံးဘျုးနၤကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မ့ၢ်ပတၢ်ဃ့ကညးနၤလီၤ. ဆိၣ်ဂ့ၤဘၣ်ဖိမုၣ်ဖိခွါ ဒီးလံၤဖိသ့ၣ်တဖၣ် လၢ အံးထွဲကွၢ်ထွဲအီၤ, ကအိၣ်ဒီးတၢ်သးခု, ကအိၣ်ဒီးတၢ်သူၣ်စူၤသးစူၤလၢကွၢ်ထွဲမိၢ်တဂၤအံၤ, ဒီးကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤ ခီဖျိလၢမိၢ်တဂၤအံၤကိညၣ်ထီၣ်ဘျါက့ၤဝဲအဃိန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒီးခရံာ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးပိာ်မုၣ်ဝဲၤကျိၤ သးစၢ်ဝဲၤကျိၤစ့ၢ်ကီးန့ၣ်လီၤ. ခးတၢ်ဝဲၤကျိၤစ့ၢ်ကီးန့ၣ်လီၤ. ဝဲၤကျိၤခိၣ်နၢ်သ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် ကိးဒံကိးဂၤဒဲး ဒီးပှၤမၤသကိးတၢ်သ့ၣ်တဖၣ်ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ကမၤသကိးတၢ်ပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ ဒ်မၤတ့ၢ်ဝဲအသိး လၢကစၢ်ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ် ကစၢ်ဘီမုၢ်ကဒိၣ်ထီၣ်လဲၢ်ထီၣ်အဂီၢ် ကသ့န့ၢ်ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဖိမုၣ်သရၣ်မုၣ်ဟဲဆၢ ကွဲးဘၣ်ဝဲအကီၢ်တခါဂ့ၤဂ့ၤဘၣ်ဘၣ်, ဒီးခဲအံၤဒုးကိညၢ်ထီၣ်လံအဃိ ပစံးဘျုးနၤလီၤ. မ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်ဒိၣ်မးန့ၣ်လီၤ. မၤဘျါက့ၤပူၤလီၢ်ပူၤကျဲသ့ၣ်တဖၣ် လီၤတံၢ်လီၤဆဲး ဒီးကအိၣ်က့ၤဒီးတၢ်သးခုတၢ်စံးဘျုးနၤကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အဝၤသးဘိဒီးသရၣ် Diamond သ့ၣ်တဖၣ်စ့ၢ်ကီး လၢအဝဲသ့ၣ်အတၢ်လဲၤလၢတၢ်ဖံးတၢ်မၤအပူၤစ့ၢ်ကီး, ပၢ်စီဆှံယွၤဧၢ, လိာ်ဖျါထီၣ်နစိကမီၤနလၤကပီၤ, ဒီးကမ့ၢ်ဒၣ်ဝဲတၢ်မၤလၤကပီၤနၤလၢတၢ်လဲၤတဘျီညါအံၤ, ဒီးပဖိဒိၣ် စ့လါ အဝဲစ့ၢ်ကီးလၢတၢ်ဖံးတၢ်မၤအပူၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီးအဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သရၣ် Diamond မ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်လၢာ်သးလီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်စံးတၢ်ကတိၤ တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ခဲလၢာ်ခဲဆ့ သူဘၣ်အီၤဒံးတၢ်ဃုထၢသပၢၤဖးဒိၣ်, ဒီးကအိၣ်ဒီးတၢ်သူၣ်ခုသးခု တၢ်မၤလၤကပီၤကစၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, လၢခရံာ်တၢ်အိၣ်ဖှိၣ်အပူၤ အိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးန့ၣ်လီၤ. ပစံးဘျုးနၤဒိၣ်မးလၢ တနွံညါအံၤအတီၢ်ပူၤန့ၣ် အိၣ်ဒီးဖိမုၣ်ဖိခွါခံဒွဲလၢအဝဲသ့ၣ် ဒိးတ့ဒိးဖျီအသးလၢယွၤဒီးပှၤကညီအမဲာ်ညါဒီး အိၣ်ဒီးတၢ်သူၣ်ခုသးခု အိၣ်ဒီးတၢ်စံးဘျုးနၤအဃိလီၤ. ဆိၣ်ဂ့ၤအဝဲသ့ၣ်ဒ်အမ့ၢ်ခရံာ်ဖိဟံၣ်ဖိဃီဖိသီသံၣ်ဘှဲအသိးဒီး အဝဲသ့ၣ်လၢအတၢ်အိၣ်မူဆူညါကမ့ၢ်ဟံၣ်ဒူၣ်ဃီထၢလၢပာ်ဒိၣ်ကစၢ်သးဘိ မၤလၤကပီၤကစၢ်သးဘိ ဒီးဘၣ်ဘျုးဘၣ်ဖှိၣ်လၢအဝဲသ့ၣ်တၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ဟံၣ်ဒူၣ်ဃီထၢလၢအိၣ်လၢခရံာ်တၢ်အိၣ်ဖှိၣ်အပူၤ မ့ၢ်ပှၤသ့ၣ်တဖၣ်လၢအိၣ်ဒီးနီၢ်ခိအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ် ကစၢ်သးဘိဟ့ၣ်အဝဲသ့ၣ်တဒ်သိးဘၣ်. ဘၣ်ဆၣ်သနာ်က့ဒီး မ့ၢ်တၢ်ခဲလၢာ်န့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအးလီၤတၢ်ဖံးတၢ်မၤသ့ၣ်တဖၣ်လၢကစၢ်အစုပူၤန့ၣ်လီၤ. အဃိသတးဒီး ဆိၣ်ဂ့ၤဘၣ်ကယဲၢ်စုတၢ်ဖံးတၢ်မၤသ့ၣ်တဖၣ်ကိးခါဒဲး လၢသ့ၣ်ဝးတၢ်ဖံးတၢ်မၤဃုာ်ဒီးကသ့ၣ်ကဆီသ့ၣ်တဖၣ်မ့ၢ်ဂ့ၤ, တၢ်မၤအီၣ်ဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, တၢ်မၤလၢတၢ်ဆါတၢ်ပှ့ၤမ့ၢ်ဂ့ၤ, သိလ့ၣ်တၢ်ဖံးတၢ်မၤမ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိ ဒီးအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢသးခု ဒီးမၤလၤကပီၤဘၣ်ကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီခဲလၢာ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးပှၤသးစၢ်တနီၤ လၢလဲၤမၤတၢ်လၢထံဂၤကီၢ်ဂၤစ့ၢ်ကီးန့ၣ်လီၤ. အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဒ်အမ့ၢ်သးစၢ်သ့ၣ်တဖၣ်အသိး ဘၣ်အိၣ်ယံၤဒီးမိၢ်ပၢ်ခရံာ်တၢ်အိၣ်ဖှိၣ်လီၤ. နာ်က့ဒီးကစၢ်ဧၢ, မၤစၢၤဘၣ်အဝဲသ့ၣ်ဒ်သိးနအိၣ်ဘူးဒီးအဝဲသ့ၣ်န့ၣ် ကသ့ၣ်ညါဝဲ, ဒီးကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်နၤသန့ၤသးလၢနၤ လဲၤတၢ်ဒီးနၤလၢအဝဲသ့ၣ်တၢ်အိၣ်မူပူၤ, လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီတကးဒံးဘၣ် ခီဖျိလၢအဝဲသ့ၣ်အတၢ်ပာ်သူၣ်ပာ်သး တၢ်ဟူးတၢ်ဂဲၤ တၢ်စံးတၢ်ကတိၤအဃိသတးဒီး နစိကမီၤနလၤကပီၤကဖျါထီၣ်ဝဲကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်ကီခဲဒိၣ်မး အဃိသတးဒီးပှၤတနီၤနီၤန့ၣ် ခီဖျိလၢနၢ်ဟူတၢ်အကလုာ်ကလုာ်အဃိသတးဒီး အိၣ်ဒီးတၢ်ကတဲာ်ကတီၤလၢကသူၣ်လီၤသူၣ်ကျဲသ့ၣ်တဖၣ်လီၤ. ဒီးသးစၢ်တနီၤနီၤအိၣ်ဒီးတၢ်ကတဲာ်ကတီၤလၢကလဲၤဆူထံဂၤကီၢ်ဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတၢ်ဆၢကတီၢ်န့ၣ် ကီခဲအဃိသတးဒီး ကဲထီၣ်စ့ၢ်ကီးတၢ်ဘၣ်ယိၣ်ဘၣ်ဘှီစ့ၢ်ကီးန့ၣ်လီၤ. နာ်က့ဒီးကစၢ်ဧၢ, မၤစၢၤဘၣ်ဒ်သိးအဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ် ဆံးဆံးဖိလၢနမဲာ်ညါလီၤ. နမ့ၢ်တၢ်အဒိၣ်ကတၢၢ်လီၤ. အဃိသတးဒီး အိၣ်ဒီးအဝဲသ့ၣ်တၢ်ခဲလၢာ် အတၢ်သုးတၢ်ကျဲၤသ့ၣ်တဖၣ် ကိးဒံကိးဂၤဒဲး ကမ့ၢ်ဝဲဒၣ်လၢတၢ်ဘၣ်နသး ဒီးကဲထီၣ်လိၣ်ထီၣ်တၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံး ဘျုးနၤလၢနပာ်မူပှၤဒီး ပစံးဘျုးဘၣ်ဒံးနၤအဃိလီၤ. ပစံးဘျုးနၤလၢနပာ်မူပှၤအဃိသတးဒီး ပဃ့ပျၢ်ဘၣ်ဒံးပတၢ်ကမၣ်အဃိလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. လၢပဝဲသ့ၣ်ကိးဒံကိးဂၤဒဲး နဖိနလံၤလၢစူၢ်နာ်နၢ်နၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ကအိၣ်ဒီးသူၣ်က့သးပှၢ် ဖိဒံဖိသၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးအလၢအပှဲၤတကးဒံးဘၣ်, ကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ ဒီးပာ်ဒိၣ်နၤ လဲၤတၢ်လၢတၢ်ဘၣ်နသးလၢပတၢ်အိၣ်မူပူၤလၢခါဆူညါ, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤလၢပသနၢၣ်ဒၣ်ဝဲဖဲတၢ်သ့အိၣ်ဒီးပှၤကသ့အဂီၢ် ကိးဒံကိးဂၤဒဲးန့ၣ်, ပၢ်စီဆှံယွၤဧၢ, ပျဲနသးမုၢ်စီဆှံပၢပၢၤပှၤ နဲၣ်လိပှၤ လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤလၢတၢ်ခဲလၢာ်အဃိလီၤ. ပတၢ်ဃ့တၢ်ကိးထီၣ်နၤအံၤ တလၢပှဲၤဘၣ်. ဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ဝံသးစူၤမၤလၢပှဲၤဘၣ်ပတၢ်ဃ့သ့ၣ်တဖၣ် ဖဲတၢ်ဘၣ်နသး ဒီးဆၢခီဖျိပှၤတနံၤညါအံၤဒီးတနံၤညါ လၢပတၢ်ဘူၣ်ထီၣ်ဘါထီၣ်နၤ လၢခရံာ်တၢ်အိၣ်ဖှိၣ်တဖုအံၤမ့ၢ်ဂ့ၤ, လၢတၢ်အိၣ်ဖှိၣ်လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, တၢ်ခဲလၢာ်န့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဟဲဘူၣ်ထီၣ်ဘါထီၣ်နၤ, ပကဟဲလၢတၢ်သးခု, ပကဟဲလၢတၢ်သးစဲဒီးနၤကသ့အဂီၢ်စ့ၢ်ကီးန့ၣ် ပၢပၢၤဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသုတမ့ၢ်ပှၤသ့ၣ်တဖၣ်လၢဟဲဒီးနၢ်ဟူဒီးကစၢ်အကလုၢ်ကထါန့ၣ် နၢ်ဟူဒီးအိၣ်တ့ၢ်လၢသရိာ်စိမိၤအပူၤတဂ့ၤ. မ့မ့ၢ်တခီ ပကက့ၤစိာ် ပတၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပကက့ၤပှဲၤဒီးတၢ်သးခု ပှဲၤဒီးနကလုၢ်ကထါလၢပသးပူၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤလၢပတၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢနဖိခွါခရံာ်မံၤအဃိ ပဃ့ကညးနၤ စံးဘျုးနၤ ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနပတၢ်မၤစၢၤဟဲဝဲ ပတၢ်အိၣ်ဆိးအနီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလံၤ ပတူၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုၣ်လၢဒုၣ်ပှဲၤဝဲဒၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ပအိၣ်လၢခရံာ်အပူၤ, ဒီးရ့လိာ်မုာ်လိာ်ပသးဒီးအီၤ, ဒ်န့ၣ်အသိးခရံာ်အိၣ်လၢပပူၤ လၢဒုၣ်လၢထီၣ်ပှဲၤထီၣ်ပှၤအတၢ်မ့ၢ်တၢ်အဃိဒီး, တနံၤအံၤတၢ်ထုကဖၣ်တၢ်ဘိၣ်ဘံကစၢ်ဖိမုၣ်ဖိခွါ တၢ်ဆၢဂ့ၤဆၢဝါကစၢ်ဖိမုၣ်ဖိခွါ, လီၤဆီဒၣ်တၢ် စးထီၣ်လၢသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်မဲာ်ညါ, လၢအိၣ်လၢတၢ်ဆူးတၢ်ဆါလီၢ်မံခိၣ်, ဒ်န့ၣ်အသိး ကလီၤဘၣ်စ့ၢ်ကီးတၢ်လၢ ဖိမုၣ်ဝါမ့ၢ်ဖီလၢချံးနံၤဖျၢၣ်ဆၢက့ၤ 27 ဂီၤတဂီၤ ဃုာ်ဒီးကလီၤဘၣ်စ့ၢ်ကီးဒၣ်လၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲသ့ၣ်တဖၣ်, ဒီးသရၣ်မုၣ်နၤၡ့မိၣ် လၢဘၣ်ကွၢ်ဆၢၣ်မဲာ်ဒီးအကၠီညါတၢ်ဆူးတၢ်ဆါ ယွၤကမၤဘျါက့ၤ, ဃုာ်ဒီးတနံၤအံၤညါတဘိလၢဘါထုကဖၣ်န့ၣ် ပအိၣ်ဒီးယွၤပှၤမုၣ်ကိးဂၤဒဲး လၢအိၣ်လၢကစၢ်အမဲာ်ညါ, ဒီးတနံၤအံၤ ခရံာ်တၢ်အိၣ်ဖှိၣ်ကိးဖုဒဲးဒီးပှၤလၢကဟ့ၣ်ခီဟ့ၣ်နီၤတၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒ်မဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိး